ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၤဒုၣ်နၤဒါကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, ခိၣ်တီမ့ၢ်ဝဲဒၣ် ထွံၣ်မဲာ်က့ၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. သဝီအမံၤလၢမင်းရွာ, မင်းအသဝီန့ၣ်လီၤ. ဟ့ၣ်, မ့ၣ်အူအီၣ်တၢ်, မ့ၣ်အူအီၣ်တၢ်လံ, လၢသဝီနၢ်ထံးန့ၣ်, လဲၤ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  မၤဘံၣ်စၢၤမ့ၢ်ချ့, မၤမ့ၢ်ချ့. အံၤ, တၢ်အံၤ ကကဲထီၣ်ဘၣ်ပှၤဒီသဝီမုၢ်, မၤမ့ၢ်ချ့, မၤမ့ၢ်ချ့. သူၣ်ဘီၣ်သးစၢ်လၢအိၣ်ခိးက့သ့ၣ်တဖၣ် ဒိသီၣ်ထီၣ်ကျိးဒီး ကိးပသူထီၣ်လၢမ့ၣ်အူအီၣ်တၢ်အဂ့ၢ်န့ၣ်လီၤ. ဖဲန့ၣ် ပှၤဒူဖိသဝီဖိသ့ၣ်တဖၣ် ထုးထီၣ်နီၣ်ဒဲနီၣ်ကွၢ်, နၤဒၢၣ်ထံယၤဒၢၣ်ထံ နၤလဲၤကၠီၤဒၢၣ်ထံပိယၤထံပိဘျီဒုန့ၣ် နၤလူစၢၤယၤလူစၢၤ, ခီဖျိလၢအဝဲသ့ၣ်ပာ်ဖှိၣ်ထီၣ်သး မၤသကိးတၢ်လၢတၢ်ဃူတၢ်ဖိးအဃိသတးဒီး မ့ၣ်အူအီၣ်ဟံၣ်ချုးထဲသၢဖျၢၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤသဝီဖိတနီၤဒုန့ၣ် မ့ၣ်အူစးထီၣ်အီၣ်တၢ်ဖဲလဲၣ်, မ့ၣ်အူစးထီၣ်ကဲထီၣ်လၢမတၤတဂၤဟံၣ်လဲၣ်, လၢတၢ်သူၣ်ဒိၣ်သးဖျိးပူၤ စံးဝဲဒၣ်ဒ်န့ၣ်န့ၣ်လီၤ. ပှၤသဝီဖိသ့ၣ် စံးဝဲဒၣ်လၢ မ့ၣ်အူစးထီၣ်ကဲထီၣ်လၢမတၤတဂၤဟံၣ်လဲၣ်, ဟံၣ်ကစၢ်မတၤတဂၤလဲၣ်. ဖဲန့ၣ်အဆၢကတီၢ် ဟံၣ်ကစၢ်တဂၤ ဟးထီၣ်လၢတၢ်ခံးကျါတတီၤန့ၣ်လီၤ. အီ, ကၢ်လၢဟီလဲၣ်, ကိးဘၣ်လၢ်, ခီဖျိလၢနတပာ်လုၢ်ပာ်ပှ့ၤတၢ်ဘၣ်, နတတ့ယီၤနပီးနစး, နတပာ်ကဲပာ်လုၢ်ပာ်ပှ့ၤတၢ်ဘၣ်အဃိသတးန့ၣ်, အခါအံၤမ့ၣ်အူအီၣ်တၢ်လံ. လၢမုၢ်နၤတၢ်ခံးအဆၢကတီၢ်ကကါအံၤမး, မ့ၢ်နသုဖီတ့ၢ်အီၣ်က့ၢ်မနုၤဒ်လဲၣ်ဟါ. ထွံၣ်ဖိဧၢ, ကျိသံနီတစဲးဘၣ်, မၤသံဝဲ, မၤသံဝဲဆိဝါန့ၣ်. မ့ၣ်အူအီၣ်တၢ်တဘျီညါအံၤ, အဟံၣ်ပၢ်ဃုာ်အဃိသတးဒီး, လၢတၢ်သူၣ်ဒိၣ်သးဖျိးအပူၤ, ကွၢ်ဟ့ကွၢ်လါကိးဘၣ်လၢ်, လီၤဂာ်ဒ်သိးဒီး ကအီၣ်သံသိဘၣ်သး, ကိးဘၣ်လၢ်ခါအံၤခါအံၤန့ၣ်လီၤ. ပှၤသဝီဖိတနီၤ ကိးပသူထီၣ်တုၤဒၣ်လဲာ်လၢ အဲၣ်ဒိးမၤသံကွံာ် မၢပှၤမၤသံကွံာ် ကိးဘၣ်လၢ်န့ၣ်လီၤ. သဝီသူၣ်က့သးပှၢ်သ့ၣ်တဖၣ် ဘၣ်နုာ်လီၤတြီတၢ်ဝဲအံၤန့ၣ်လီၤ. ဟ့ၣ် ဟ့ၣ်, မၤကၢ်န့ၣ်တဂ့ၤ, သုစုကတလၢဘၣ်ဖုး. ဒ်သိးဒီးသဲစးတၢ်ဘျၢအိၣ်အသိးန့ၣ်, အကဘၣ်ဟံးထီၣ်ဖီၣ်ထီၣ်မူဒါဒီး အကဘၣ်တူၢ်လိာ်ဝဲဒၣ်လီၤ. သုဟးမၤကြီတၢ်တဂ့ၤ, ခဲကိးန့ၣ် ပှၤတၢ်ကမၣ်န့ၣ် ကလီၤဂ့ၤလၢနသုခိၣ်သၣ်ဃံအလိၤ. အါ, သးပှၢ်ဧၢ, တၢ်လၢသဲစးတၢ်ဘျၢန့ၣ်ဧါ, ကဆှၢအီၤတုၤဖဲထီၣ်ဘူးအပတီၢ်လီၤ. အခါအံၤ, အခါအံၤယဟံၣ်ကဲထီၣ်ဖးဆါလၢာ်လံ. အခါအံၤယဖိယမါ, ယဟံၣ်ဖိဃီဖိ, ပကဘၣ်လဲၤအိၣ်ဂ့ၤဖဲလဲၣ်. ပှၤမံၤလၢဘၣ်မီၤတဂၤအံၤ, ခီဖျိလၢအဟံၣ်ပၢ်ဃုာ်လၢမ့ၣ်အူကျါက့ၤအဃိသတးဒီး, လၢတၢ်သူၣ်ဒိၣ်သးဖျိးအပူၤ, တဲကဒီးသးပှၢ်ဒ်န့ၣ်န့ၣ်လီၤ. မ့မ့ၢ်လၢသးပှၢ်ဟီဒုန့ၣ်, အိၣ်ခိးဆိ, အိၣ်ခိးဝဲဆိနီတထံၣ်ဧါ, ယကသံကွၢ်သံဒိးဝဲဘၣ်လၢ်နီတထံၣ်. ဘၣ်လၢ်, လၢအံၤတထံၣ်ဧါ, မ့ၢ်သးပှၢ်, ဘၣ်လၢ်, ဘၣ်မနုၤအဃိ နဘၣ်ဖီတၢ်လၢမုၢ်နၤတၢ်ခံးယကါအံၤလဲၣ်. လၢယဟံၣ်န့ၣ်, ယတဖီတၢ်က့ၢ်ဘၣ်. မ့ၣ်အူဒၢမး ယတဒွဲၣ်ကပီၤဃာ်ဘၣ်. ယၤဒီးယဖိယမါ, ပမံကမၣ်သးလၢာ်လံသးပှၢ်. ဟါ, မ့ၢ်ကန့ၣ်, နဟံၣ်န့ၣ်မ့ၣ်အူအိၣ်အိၣ်ကဲထီၣ်ဒၣ်ကစၢ်ကျိၤကျါလီၤဧါ. သးပှၢ်ဧၢ, ယပျဲပျဲယတဲပျးနၤမး, တဲတထံၣ်ဧါ. ဖဲလၢ ပဟံၣ်ဖိဃီဖိမံကမၣ်သးအဆၢကတီၢ်န့ၣ်, ယနၢ်ဟူပှၤကိးပသူသီၣ်တဂၤ, တုၤလၢယနီၣ်ထီၣ်သးဘျီဒုန့ၣ်, ယထံၣ်မ့ၣ်အူကဲထီၣ်လၢယဟံၣ်ခိၣ်ဒိၣ်လီၤသးပှၢ်. မ့ၢ်အကဲထီၣ်ကလဲၣ်, မ့ၢ်အစးထီၣ်ကဲထီၣ်ကလဲၣ်ဒု ယတသ့ၣ်ညါဘၣ်သးပှၢ်. မ့ၣ်အူအီၣ်ထီၣ်ယဟံၣ်ဘျီဒုန့ၣ်, ယကရီကဒးကိးကပၢၢ်ထီၣ်ယဖိယမါဘျီဒု, ယစံၣ်လီၤလၢဟံၣ်ပူၤလီၤသးပှၢ်ဧၢ. ကၠီၤတၢ်ဖိတၢ်လံၤသ့ၣ်တချုးနီတမံၤက့ၢ်ဘၣ်သးပှၢ်. သးပှၢ်ဧၢ, ခီဖျိလၢယဖီအီၣ်မ့ၤဖီအီၣ်ထံအဃိ, မ့ၣ်အူအီၣ်ယဟံၣ်တမ့ၢ်ဘၣ်, မ့ၣ်အူကဲၤထီၣ်လၢယဟံၣ်တမ့ၢ်ဘၣ်. တၢ်ဝဲအံၤန့ၣ် ယအဲၣ်ဒိးတဲလၢ တၢ်ဝဲအံၤန့ၣ် ယတဲဘူၣ်လၢ ပှၤဒွဲၣ်ယဟံၣ်လီၤသးပှၢ်. ဘၣ်လၣ်အတၢ်ကတိၤကတၢၢ်ဘျီဒုန့ၣ် ပှၤထီၣ်ခၣ်ဘၣ်လၣ်အိၣ်တဂၤ, ပှၤအိၣ်ဃူအီၤအိၣ်တဂၤ. မ့ၢ်လီၤသးပှၢ်, ကိးဘၣ်လၣ်မ့ၣ်အူအီၣ်အဟံၣ်ခိၣ်ဒိးန့ၣ် ယထံၣ်ဆိကတၢၢ်လီၤ. ယဟိးထီၣ်ဟးဖှံဘျီဒုန့ၣ် ယထံၣ်လၢမ့ၣ်အူအီၣ်ထီၣ်ကိးဘၣ်လၣ်အဟံၣ်ခိၣ်ဒိးအဃိသတးဒီး ယကိးပသူထီၣ်, ဖဲလၢယကိးပသူထီၣ်ဆၢကတီၢ်န့ၣ် လၢမ့ၣ်အူအတၢ်ကပီၤအကျါ ယထံၣ်ပှၤစံၣ်ဟးထီၣ်လၢ ဘၣ်လၣ်အဟံၣ်ပူၤတဂၤ. ဟၢ, ထိမ့ၢ်, မ့ၢ်ကၢ်န့ၣ် အစံၣ်ဖဲလဲၣ်တကပၤလဲၣ်. အက့ၤစံၣ်ဃီၤလၢသဝီခံလီၤတကပၤလီၤ. မ့ၢ်ကၢ်ကၢ်န့ၣ်န့ၣ် တၢ်အံၤဒုး မ့ၢ်ပှၤဒွဲၣ်ထီၣ်ဟီဧါသ့တၢ်အံၤ. ပှၤသဝီဖိတဂၤအကျါ နုာ်လီၤတဲကဒီးဝဲဒၣ်လၢ သးပှၢ်ဧၢ, ယၤနၤအံၤသ့ၣ်န့ၣ် ယဆိကမိၣ်ကၢ်န့ၣ်က့ၤ, အဒိ မ့ၢ်ဖီအီၣ်တၢ် မ့ၣ်အူမ့ၢ်စးထီၣ်ကဲၤထီၣ်လၢပှၤဖီအီၣ်တၢ်လီၢ်ဒီး မ့ၣ်အူကဘၣ်ကဲၤထီၣ်ဆိလၢဖၣ်ကပူၤ, မ့တမ့ၢ်ဘၣ်လၢဟံၣ်လီၢ်ခံတကပၤတမ့ၢ်ဧါ. အခါအံၤမ့ၣ်အူစးထီၣ်ကဲၤထီၣ်လၢ ဟံၣ်ခိၣ်ဒိးကၢ်ကၢ်အံၤန့ၣ် လီၤဆိကမိၣ်က့ၤသးပှၢ်. သးပှၢ်န့ၣ် စံးစ့ဝဲဒၣ် သံကွၢ်သံဒိးဝဲဒၣ် ဘၣ်လၣ်လၢ မ့ၢ်အဒုၣ်အဒါထီဒုၣ်ထီဒါလိာ်သးအိၣ်က့ၤဧါမ့ၢ်နီၤ, ကၢ်သိးဒီးယၤညိယၤစၢ် ကၢ်သိးဒီးကွၢ်လိာ်သးတမုာ်ဘၣ်သ့ၣ်, မ့ၢ်အအိၣ်က့ၤဧါယၤဒီး ဘၣ်လၣ် မ့ၢ်ထီဒုၣ်ထီဒါလိာ်သးဒီးပှၤအိၣ်တဂၤဂၤက့ၤဧါ, သုကွၢ်လိာ်သးတမုာ်ဘၣ်သ့ၣ်န့ၣ် မ့ၢ်သးပှၢ် ဖဲတယံာ်ဒံးဘၣ်န့ၣ် ယတဲအါလိာ်သးတၢ်ဒီး ယအ့ၣ်လိာ်သးဒီးထူကံလီၤ. ဖဲလဲၣ်, ဖဲပဒုးတဖှံဆီန့ၣ်ယၤဒီးသးပှၢ် ထူကံန့ၣ်ဧါ, အတဲနၤဒ်လဲၣ်ထူကံန့ၣ်, ထူကံအတဲယၤလၢ မုၢ်ကအိၣ်တနံၤန့ၣ် နကသ့ၣ်ညါဘၣ်ယဂ့ၤ, အတဲယၤဒ်န့ၣ်လီၤသးပှၢ်ဧၢ. သဝီသးပှၢ်ကသါတဖိလီၤတထံၣ်န့ၣ်လီၤ. သးပှၢ်န့ၣ် တဲဘၣ်လၣ်လၢ ဘၣ်လၣ်, အခါအံၤဒုး ခီဖျိလၢပှၤဒွဲၣ်ထီၣ်နဟံၣ်တဂၤန့ၣ် ပတချုးန့ၢ်အီၤဒံးဘၣ်အဃိသတးဒီး ပတသ့ၣ်ညါလီၤတံၢ်လီၤဆဲးဘၣ်အဃိသတးဒီး နကဘၣ်ဒိးသမံသမိးသးဒီးပၢၤကီၢ်, ဒီးနကဘၣ်ပိာ်ထွဲထီၣ် သဲစးတၢ်ဘျၢသ့ၣ်တဖၣ်အခံလီၤ. မ့ၢ်သးပှၢ်, တဘၣ်တၢ်နီတမံၤဘၣ်. ယဟံၣ်မ့ၣ်အူအီၣ်အံၤန့ၣ် တမ့ၢ်လၢယဖီအီၣ်မ့ၤအဃိ, တမ့ၢ်လၢယပိာ်ယစး ယတခဲတၢ်ဘၣ်အဃိ, ယဟံၣ်မ့ၣ်အူကဲၤထီၣ်တမ့ၢ်ဘၣ်. အဃိသတးဒီး ဒူဖိသဝီဖိသ့ၣ်တဖၣ်မ့ၢ်နၢ်ပၢၢ်စၢၤယၤန့ၣ်ဘၣ်လံ. ပှၤသဝီဖိသ့ၣ်တဖၣ်န့ၣ် အဝဲသ့ၣ်အိၣ်ဘှ့ၣ်အိၣ်ဘှီၣ်ဒီး သ့ၣ်ညါဝဲဒၣ်လံ, တၢ်ဝဲအံၤဒုးတမ့ၢ် ခီဖျိလၢဘၣ်လၣ်မၤကဲၤထီၣ် ခီဖျိလၢဘၣ်လၣ်ပိာ်စးအဃိတမ့ၢ်ဘၣ်. တၢ်ဝဲအံၤဒုးကဘၣ်မ့ၢ်ပှၤဒွဲၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်တသ့ၣ်ညါပှၤမၤတၢ်အကစၢ်လီၤတံၢ်လီၤဆဲးဒံးဘၣ်အဃိသတးဒီး ကလဲၤစိာ်စွဲဘၣ်လၣ်ဒီး ကတဲလၢဘၣ်လၣ်အဃိမ့ၣ်အူအီၣ်တၢ်လီၤန့ၣ် တဲတသ့လၢၤက့ၢ်ဘၣ်. တၢ်အံၤမ့ၣ်အူအီၣ်တၢ်အံၤန့ၣ် ဘၣ်တၢ်ဒွဲၣ်အီၤလီၤ. သဝီဖိတနီၤ အဝဲသ့ၣ်အတၢ်သူၣ်ဒိၣ်သးဖျိးသ့ၣ်တဖၣ်အံၤန့ၣ် တုၤဃီၤကဒါက့ၤလၢ ထူကံအအိၣ်န့ၣ်လီၤ. မ့ၢ်ဘၣ်တဲန့ၣ် အဝဲသ့ၣ်သံသယအိၣ်ထူကံယၤဒီးနီၤ. ဘၣ်မနုၤဃိလဲၣ် ဖဲမုၢ်ကဘၣ်လၣ်တဲဝဲဒၣ်လၢ ထူကံန့ၣ် အတၢ်သးတမံအီၤဘၣ်, အတၢ်တဲအီၤလၢမုၢ်တနံၤ နကသ့ၣ်ညါယဂ့ၢ်တမ့ၢ်ဧါ. စးထီၣ်ဖဲန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်သံသယဒီးဆိကမိၣ်ဝဲဒၣ်လၢ ထူကံဒွဲၣ်အူအီၣ်ထီၣ်ဘၣ်လၣ်အဟံၣ်န့ၣ်လီၤ. ပှၤမံၤလၢထူကံတဂၤအံၤန့ၣ် လၢမ့သဝီတဖျၢၣ်အံၤပူၤ ပှၤလၢတသ့ၣ်ညါအီၤတအိၣ်နီတဂၤဘၣ်. ပှၤသ့ၣ်ညါအီၤလၢဃုာ်ဒီးဖိဒံဖိသၣ် မ့ၢ်ဘၣ်တဲဒီးပိာ်မိၣ်န့ၣ် လၢဃုာ်ဒီးဆၣ်ဖိကီၢ်ဖိထွံၣ်ထိးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်ပှၤလၢတပိာ်ကျိၤပိာ်ကျဲတပျၢ်ကျိၤ အိၣ်ဒၣ်အီဒၣ် လိာ်ကွဲတၢ်တၤကျိၣ်တၤစ့ တဖှံဆီ ပှၤသ့ၣ်တဖၣ်န့ၣ်ဟီဒုန့ၣ် သ့ၣ်ညါထူကံအဂ့ၢ်လီၤတံၢ်လီၤဆဲးန့ၣ်လီၤ. လၢပှၤဒုးသ့ၣ်ဖှံဆီအလီၢ် ဒုးတဖှံဆီအလီၢ်န့ၣ် တိကၠံအိၣ်သ့ လၢ သ့ဝါ တၢ်အူတၢ်အီအကျါနာ်အံၤသ့ၣ်န့ၣ် တိကၠံမ့ၢ်တပၣ်ဘၣ်တဝံၤဘၣ်. မ့မ့ၢ်လၢတၢ်ဖံးတၢ်မၤအကျါဟီဒုန့ၣ် နတထံၣ်ဘၣ်ကြီတိကၠံဘၣ်. နမ့ၢ်လဲၤဃု တိကၠံလၢတၢ်ဖံးတၢ်မၤအကျါဒီး လီၤဂာ်ဒ်သိးဒီး နဟးဃုထးလီၤတဲာ်လီၤမၢ်လၢ လီၢ်ဘိအကျါန့ၣ်လီၤ. တိကၠံန့ၣ် အတမၤတၢ်မၤဘၣ်ဒုတမ့ၢ်ဘၣ်, အမၤ, အတၢ်မၤန့ၣ် အိၣ်ကဘၣ်တၤကျိၣ်တၤစ့ ကဘၣ်ဒုးတဖှံဆီ တဘျီတခီၣ်ကအီသံးအီမ့ၤအဂီၢ် ကျိၣ်ဖိစ့ဖိမ့ၢ်တအိၣ်လၢၤဘၣ်ဟီဒုန့ၣ် အတၢ်မၤန့ၣ် အဘၣ်က့ၤဃ့စ့လၢအမါအိၣ်, ဘၣ်က့ၤထိက့ၤတီၢ်က့ၤထူက့ၤတဲာ်အဖိအမါ, တိကၠံအတၢ်မၤန့ၣ် အခိၣ်သ့ၣ်န့ၣ် မ့ၢ်တၢ်သ့ၣ်တဖၣ်န့ၣ်န့ၣ်လီၤ. မ့ၢ်သီၣ်ထီၣ်တၢ် တၢ်မ့ၢ်ကဲထီၣ်တမံၤမံၤလံန့ၣ် တိကၠံ မၤဒၢၣ်လိာ်သး အ့ၣ်လိာ်သးလံ ထိလိာ်သး သွံၣ်လီၤပှီၤယုာ်လံ, တိကၠံ, ခီဖျိလၢတိကၠံတဂၤအံၤအဃိအံၤန့ၣ် သူၣ်က့သးပှၢ် သဝီသးပှၢ်သ့ၣ် ဘၣ်ရှင်းအတၢ်ဂ့ၢ် အဘျီတဖၣ်အဘျီလံ, အဘျီလၢနၤတဘၣ်လၢၤဘၣ်. ဘၣ်တနံၤန့ၣ် တိကၠံလဲၤဒုးတဖှံဆီပှၤဟးက့ၤ, ခီဖျိလၢအဆီဆူအဃိသတးဒီး တိကၠံ သူၣ်တမံသးတမံဒီး တစ့ၣ်နၤတၢ်ဒိၣ်ဒိၣ်ဘၣ်. လၢတိကၠံအသးပူၤ ပှဲၤဝဲဒၣ်ဒီး တၢ်သူၣ်အ့န့သးအ့န့ တၢ်တစ့ၣ်နၤဘၣ်သ့ၣ်တဖၣ်ဒီး ဟးက့ၤလၢဟံၣ်န့ၣ်လီၤ. ဟးက့ၤတုၤလၢဟံၣ်ဘျီဒုန့ၣ် တဲအါလိာ်သးတၢ်ဒီးအမါ ယၤန့ၣ်ဧါ, ယကဲပိာ်မုၣ်, ယဘၣ်ဖံးတၢ်မၤတၢ်သ့သ့တနံၤ, ကျိၣ်ဖိစ့ဖိလၢ ယဖံးတၢ်မၤတၢ်န့ၢ်သ့ၣ်တဖၣ်အံၤန့ၣ် နဟးက့ၤဃ့, ယမ့ၢ်တဟ့ၣ်လီၤနၤဘၣ်န့ၣ် နသူၣ်ဂဲၤဖးကျူ နမၤဒၢၣ်မၤလီၤယၤ, နတဃုစၢၤယၤအပျ့ၢ်န့ၣ် နဃ့ကျိၣ်ဖိစ့ဖိသ့ၣ်န့ၣ် ယဟ့ၣ်နၤ, ယဟ့ၣ်နၤမ့ၢ်စှၤအီၤဒီး နမၤဒၢၣ်မၤလီၤယၤ, နမၤဆါယၤ ကဒိးကဒ့ၣ်တၢ် ပဲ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 , ပံၤဃာ်နထးခိၣ်တထံၣ်ဧါ, ပံၤတကဲဘၣ်, ဘၣ်လဲၣ်, ပံၤတကဲဘၣ်, နခီဆၢယၤဟါ, ထွံၣ်, ထွံၣ်ဖိ, ထွံၣ်ဖိဧၢ, တဲဒီးနီတထံၣ်ဧါ, တဲဒီးနီတထံၣ်ဧါ, နဘၣ်န့ၣ်, ထိကၠံ ပှံၢ်ထီၣ်တၢ်ဒီး မၤဒၢၣ်အမါလံ. ထိကၠံတဂၤမ့ၢ်မူထီၣ်သ့န့ၣ် မၤဒၢၣ်အမါထီဘိလီၤ. ထိကၠံအဘၣ်မၤဒၢၣ်အမါ, ဘၣ်ထူဘၣ်ယီၣ် ဘၣ်ထိဘၣ်တဲာ် ဘၣ်ဒဲအမါမဲာ်အံၤန့ၣ် ကဲထီၣ်ကၢ်သိးဒီး တၢ်ဖံးတၢ်မၤမုၢ်ဆ့ၣ်ဂီၤဟါ, ကၢ်သိးဒီးအီၣ်မ့ၤအီထံမုၢ်ဆ့ၣ်ဂီၤဟါ လၢအဂီၢ်တခါလီၤ. ဟံၣ်ခိၣ်ဃီဃၢၤအီၤဒီး ဟဲဘှါရှဲတကဲလၢၤက့ဘၣ်. ကတၢၢ်တၢၢ်လီၤဒုး ပှၤဒီမါဝၤအဲၣ်လိာ်သး, ဒီးပှၤကွၢ်ဆါမဲာ်က့ၤအဝဲသ့ၣ်လီၤတမ့ၢ်ဧါ. အဃိသတးဒီးဟံၣ်ခိၣ်ဃီဃၢၤန့ၣ် တလဲၤဘှါရှဲ တလဲၤတြီနီတမံၤက့ဘၣ်. ခီပညီန့ၣ် အခီပညီန့ၣ် ယိလၢပှၤဂီၢ်လၢာ်လံမ့ၢ်နီၤ, ယိလၢဟံၣ်ခိၣ်ဃီဃၢၤအဂီၢ်လၢာ်လံအဃိသတးဒီး အဝဲသ့ၣ်ဒီမါဝၤမ့ၢ်အ့ၣ်လိာ်သးနၤအံၤသ့ၣ်န့ၣ် မတဂၤမးတလဲၤဘှါရှဲ မတဂၤမးတလဲၤနၢ်ဃုာ်လၢၤဘၣ်. အဃိသတးဒီး ကွၢ်ဖဲထိကၠံသူၣ်မံသးမုာ် ကွၢ်ဖဲထိကၠံဘၣ်သးမၤအမါန့ၣ် ထိဧါ တီၢ်ဧါ ဒူဧါ တဲာ်ဧါ ဒဲမဲာ်ဧါ ကွၢ်ဖဲကဘၣ်သးမၤန့ၣ် လၢထိကၠံအဂီၢ်န့ၣ် free လီၤယၤဒီးနီၤ. တဲနီတထံၣ်ဧါ, တဲဝဲနီတထံၣ်ဒီး, တၢ်အံၤ ကမၤသံဘၣ်ဖုးဧါ တၢ်အံၤ နထံၣ်ဧါအံၤ နထံၣ်ဧါ. ထိကၠံထုးထီၣ်အဃဲၤဒီလၢအယီၢ်ဒ့လိၤဒီး ဒုးနဲၣ်အမါမါမၠါမ့ၤန့ၣ်လီၤ. မ့မ့ၢ်လၢမါမၠါမ့ၤအီၤဒုန့ၣ် ဖီၣ်ဃာ်အမဲာ်သၣ်လၢအညီထီၣ်တလိၣ်အံၤဒီး ဂဲၤဆၢထၢၣ်န့ၣ်လီၤ. မါမၠါမ့ၤ မဲာ်ထံလီၤလၢဘီပာ်လိၤဒီး ဖီၣ်လီၤဒီးအမဲာ်သၣ်တခီခီ, ယဘၣ်မၤဒုးအီၣ်ပၠးနၤ, နမၤဒၢၣ်မၤလီၤပၠးဒဲးယၤ, ယပီနၤတကဲလၢၤဘၣ်, ယပီနၤတကဲလၢၤဘၣ်, ယကကွၢ်ရှင်းဝဲဒဲးနၤလီၤ. ပံၤဃာ်နကိာ်ပူၤတထံၣ်ဧါ. မါမၠါမ့ၤ မ့ၢ်စဲးတဲအါတၢ်ဒီးအဝၤနၤအံၤသ့ၣ်န့ၣ် အကဘၣ်ဒိဆါလီၤအဃိသတးဒီး မါမၠါမ့ၤ တစဲးတဲအါတၢ်နီတမံၤလၢၤဘၣ်ဒီး ဖီၣ်လီၤဒီးအမဲာ်သၣ်တခီခီ ဟီၣ်တခီခီဒီး က့ၤစံၣ်နုာ်လီၤလၢ ဟံၣ်လီၢ်ခံဖးကပူၤတကပၤန့ၣ်လီၤ. ဘၣ်မနုၤဃိလၢပၢ်ဟူစ့ၣ်သ့ၣ်တလဲၤပြဲးတလဲၤတြီလၢၤဘၣ်လဲၣ်. ပှၤလၢလဲၤတြီတဂၤ တပူၤဒီးထူကံဘၣ်. ပှၤလၢလဲၤပြဲးတၢ်တဂၤန့ၣ် အတပူၤဒီးထူကံဘၣ်အဃိသတးဒီး ပှၤဟံၣ်ခိၣ်ဃီဃၢၤ ပှၤအိၣ်ဘူးအိၣ်တံၢ်သ့ၣ်တဖၣ်န့ၣ် တကနၣ်ဃုာ်အဝဲသ့ၣ်ဒီမါဝၤနီတဂၤဘၣ်. အခါအံၤနာ်က့ၤသ့ၣ်န့ၣ် ဘၣ်ဃးဒီးဘၣ်လၢအဟံၣ်မ့ၣ်အူအီၣ်အံၤန့ၣ် ပှၤတသင်္ကာ တၢ်လၢတသင်္ကာဘၣ်န့ၣ် ပကတဲလၢပှၤကညီကျိာ်န့ၣ် ပှၤတအဲၣ်ဒိးနာ်အီၤ ထူကံနီတဂၤဘၣ်ယၤဒီးနီၤ. ခီပညီန့ၣ် ပှၤသံသယအိၣ်အီၤယၤဒီး မ့ၣ်အူအီၣ်တၢ်တဘျီညါအံၤန့ၣ် ကဘၣ်မ့ၢ်ထူကံအတၢ်မၤလီၤ. ကဘၣ်မ့ၢ်ထူကံအတၢ်ဟူးတၢ်ဂဲၤလီၤ. တနံၤညါအံၤ အဝဲသ့ၣ်လဲၤဒုးတဖှံဆီန့ၣ်လီၤ. တဖှံဆီနၤအံၤသ့ၣ်န့ၣ် ဘၣ်ဒုးတဖှံခူသူၣ်လီၤ. အဝဲသ့ၣ်ဘၣ်လဲၤဒုးတဖှံဆီလၢသဝီချၢ အဘၢၣ်စၢၤယံၤဒီးသဝီ 2 မိုင် လၢတၢ်ဒုးသ့ၣ်ဖှံဆီတဘျီညါအံၤန့ၣ် ပၣ်ဒီးထူကံန့ၣ်လီၤ. ထူကံဟံးမူဒါဘၣ်ဃးဒီး ဘၣ်ဖီၣ်ဆီဒီး ကဲကဲၣ်စွဲန့ၣ်လီၤ. အဝဲသ့ၣ်လီလိာ်သး တၢ်လိာ်သးတဘျီညါအံၤန့ၣ် စ့တမၢန့ၣ်လီၤ. စ့တမၢန့ၣ် ကၠိဆၢကတီၢ်ဖဲန့ၣ်အခါန့ၣ် တမ့ၢ်တၢ်စှၤဘၣ်. ထူကံအစ့ပၣ်တပီၢ်က့ၤအဃိသတးန့ၣ် ဒ်သိးဒီးအဆီကနၢၤအဂီၢ် ထူကံတဂၤ ကဲဝဲဒၣ်ကဲၣ်စွဲမ့ၢ်နီၤ. ခီပညီန့ၣ် ကဲၣ်စွဲန့ၣ် ပှၤဖီၣ်ဆီန့ၣ် ပှၤဒံးဒိးထီၣ်ဧါ မ့ၢ်ပှၤကွၢ်လၢကံၣ်လၤ ပှၤဘံးန့ၢ်အခီၣ်ဧါ မ့ၢ်ပှၤပျံၤန့ၢ်ဆီအကိာ်ပူၤဒီး ဆီဒံးသ့ၣ်ဟီ ပှၤမၤဝဲသ့မးန့ၣ်ဧါနီၤ. ဆီကစၢ်သ့ၣ်တဖၣ်န့ၣ် ကွၢ်ဝဲဒၣ်ဆီ ထိးန့ၢ်ဝဲဒၣ်ခိၣ်သၣ်ဃံဒီးထံဒီးတၢ်က့ညးဒီးအဒံးတဆ့ဖီလာ်ခီၣ်ကံၣ်ဒုၣ်သ့ၣ်ဧါ ဘှီထီၣ်ဝဲဒၣ်မုာ်နီၢ်ယၤဒီးနီၤ တၢ်စဲးဆီတဖှံန့ၣ်ယၤဒီး စးထီၣ်လံ, ဆီတဖှံလံ, နၤကိးပသူ ယၤကိးပသူ နၤဆီယၤဆီယၤဒီး ဝံၤတဂီၢ်လံ, လၢဝံၤတထံၣ်ဃီန့ၣ် ထူကံ ကမၢထီၣ်ထံ ပြိဒီးအဆီခိၣ်သၣ်ဃံ အဆီဒံးဖီလာ် ဒီးတၢ်က့ညးဘၣ်ကၠီၣ်န့ၣ် ထိးန့ၢ်အဆီခိၣ်သၣ်ဃံန့ၣ် ဟံးန့ၢ်ဆီဒံးန့ၣ် ပျံၤလီၤတထံၣ်ဃီန့ၣ် ပှၤ လီၤဂာ်ဒ်သိးဒီးဆီ doctor တဂၤန့ၣ်လီၤ. ပျၢ်လီၤကဒီးလၢအသီ 10 ဒီးလံ, ဆီခံဘ့ၣ်အဒံးလီၤကစဲၤထီၣ်ကယီကယီလံ. ဆီအဒံးမ့ၢ်လီၤကစဲၤန့ၣ် ဘၣ်သ့ၣ်ညါလၢ ဆီခံဘ့ၣ်အလီၤဘှံးဖးဒိၣ်ညါလံ. ဘၣ်ဆၣ်သနာ်က့ ဆီခံဘ့ၣ်အဒံးလီၤကစဲၤနၤအံၤသ့ၣ်န့ၣ် တဟ့ၣ်အဆူနီတဘ့ၣ်ဒံးဘၣ်နၤ, နၤတဖှံတထံၣ် ယၤတဖှံတထံၣ်လီၤနၤ. လၢအဝဲတဘ့ၣ်န့ၣ် အခီၣ်ဂ့ၤနၤဧၢ, လၢအဝဲတဘ့ၣ်န့ၣ်ဟီဒုန့ၣ် ကၠီၣ်တထံၣ်ထံၣ်န့ၣ် ပၣ်ဒီးအဆူၣ်တကၢတကၢနၤ. တဝီညါအံၤဒု အစူၢ်အနၢၤကဖျါထီၣ်လီၤ. ဖဲန့ၣ်ထူကံတဂၤ ကြၢးလီၤလၢဟီၣ်ခိၣ်လိၤဒီး တဖိအူဝဲဒၣ်အဆီခံပူၤန့ၣ်လီၤ. တဖှံ, တဖှံ, ဖိခွါ, ဖိခွါ, တဖှံတထံၣ်ဧါ, ဖူ, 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 ဆဲးဒူ, ဆဲးဒူမ့ၢ်နၤ. ထူကံအူဆီခံတခီခီဒီး ကပၢၤလီၤန့ၣ်လီၤ. ဖဲန့ၣ်အသမူသကိးသ့ၣ်တဖၣ် လူၤထွါကၠီန့ၢ်အကပၢၤဒီး ထဲကူယါဒီး မ့ၢ်ဘျီဒုန့ၣ် တၢ်တဲထူကံလၢ ထူကံ, နကွၢ်ပဆီတၢ်အိၣ်သး အသၣ်ဖးဒိၣ်ညါ, မၤမ့ၢ်မုာ်နီၢ် သကိးဧၢ, မၤမ့ၢ်မုာ်နီၢ်ထူကံ, ကွၢ်ထွဲဆီမ့ၢ်ဂ့ၤ, တဘၣ်ဟဲကဲယၤသရၣ်တဂ့ၤ, ယသ့ၣ်ညါ ယနၢ်ပၢၢ်. ခီဖျိလၢထူကံအတၢ်ကတိၤတဲာ်တဲာ်ဖျုးဖျုးအဃိသတးဒီး ပှၤလၢအိၣ်ဃူအီၤဒီး ပှၤလၢအိၣ်လၢအအိၣ်တကပၤမးန့ၣ် တအဲၣ်ဒိးမၤဃုာ်အီၤဒိၣ်ဒိၣ်လၢၤဘၣ်. မၤသးသးတမုာ်အါဘၣ်ယါဒီးနီၤ, တၢ်ပအါပ့ၢ်စၢၤတဘၢဘၢညါဒီး ဘၣ်တဲညီပှၤကကါအံၤဟီ, အါ ထူကံနၤတဂၤအံၤသ့ၣ်, ပဟ့ၣ်ဂံၢ်ဘါနၤသ့ၣ်တညီမုာ်နၤတဂၤအံၤ. ထူကံန့ၣ် က့ၤတဲက့ၤလၢ နမ့ၢ်တအါပ့ၢ်ဘၣ် နမ့ၢ်တအိၣ်ဃူယၤဘၣ်နၤအံၤသ့ၣ်န့ၣ် တဘၣ်နီတမံၤဘၣ်. ယဆီမ့ၢ်ဘၣ်သးနၢၤန့ၣ်နၢၤလီၤ, မ့ၢ်ဘၣ်သးစူၤန့ၣ်စူၤလီၤ, တလိၣ်ဘၣ်. နမ့ၢ်အါပ့ၢ် နမ့ၢ်အိၣ်ဃူယၤမး ယဆီနၢၤတမ့ၢ်ဘၣ်. အခါအံၤမး နဆဲးဟဲအိၣ်ဃူထီၣ်ဒီးယၤတဂ့ၤ, တလိၣ်ဘၣ်. မ့ၢ်တလိၣ်ဘၣ်န့ၣ်ဝံၤလီၤ. ဘၣ်လဲၣ်, နတက့ၣ်နၤဘၣ်ဟီဧါ, နအဲၣ်ဒိးမၤဒ်လဲၣ်, နအဲၣ်ဒိးစၢကွၢ်ဟီဧါ. ဟ့, ထူကံ, ယၤအံၤပိာ်ခွါလီၤ, ယကူဂၤထဲကူလီၤ, တမ့ၢ်ယကူဂၤနံၣ်ဘၣ်. နမ့ၢ်စ့ၢ်ကီးယၤန့ၣ် ယဘူၣ်နၤပဲက့လီၤ, ဖုလီၤသု. ထူကံန့ၣ် တၢလီၤအဆီဖါဘျီဒုန့ၣ် ဂဲၤဆၢထၢၣ်ကူဘၣ်ထီၣ်ထဲကူဒီး ကယါလိာ်သးဒီး မၠၣ်ဖူန့ၣ်လီၤ. မၠၣ်ဖူနၤအံၤသ့ၣ်န့ၣ် တမ့ၢ်ပှၤကလီကလးက့ဘၣ်. ဃၣ်ဃီၤအမဲာ်သၣ်လၢထူယံၤအိၣ်ဒီး ကစးထီၣ်ယါလီၤသးန့ၣ်လီၤ. မ့မ့ၢ်လၢသကိးတနီၤအီၤဒုန့ၣ် ဖ့ၣ်ထုးထူကံဒီး ထူကံ, ပဆီဘူးထီၣ်ကနၢၤလံ, ပဆီကနၢၤလီၤဒီး ပၢၤဃာ်ဆိနတၢ်သူၣ်ဒိၣ်သးဖျိးနီတစဲးဖိဧါ. ခီဖျိလၢအသကိးသ့ၣ်တဲအီၤဒ်န့ၣ်အဃိသတးဒီး ထူကံဟးက့ၤနုာ်လီၤလၢဆီအဝါမုၢ်န့ၣ်လီၤ. က့ၤစးထီၣ်က့ၤတၢ်ဒုးတဖှံဆီန့ၣ်လီၤ. ဆီတဖှံဘူးကဝံၤလံ, အစုအနၢၤကဖျါထီၣ်လီၤ. ကဲ, ပျၢ်လီၤလၢသီတဝီကဒီး. ဆီပှၢ်ခံဘ့ၣ်အံၤ လီၤဘှံးလီၤတီၤဒိၣ်ထီၣ်မးဒိၣ်ထီၣ်န့ၣ်လီၤ. ဆီခံဘ့ၣ်တဖှံအံၤန့ၣ် ယံာ်ထီၣ်လၢ 2 နၣ်ရံၣ်လံ. တဘ့ၣ်ဒီးတဘ့ၣ်န့ၣ် အခိၣ်ဂီၤ အခိၣ်သွံၣ်ထီၣ်ဒီး အမဲာ်ချံထီၣ်ဂီၤလၢာ်လံ. တၢ်မ့ၢ်သး အဆူၣ်လၢအကိာ်ဘိလိၤသ့ၣ်တဖၣ် ကရၣ်ထီၣ်အသးဘၣ်ဖၢဒံးန့ၣ်လီၤ. သနာ်က့သ့ၣ်န့ၣ် တဘ့ၣ်ဒီးတဘ့ၣ်လီၤဘှံးလံအဃိသတးဒီး တဖှံတချ့ဒ်သိးဒီး အစးထီၣ်ခီၣ်ထံးလၢၤဘၣ်. ကၠီၤလီၤသးတထံၣ်အိၣ်ဘှံး, တဖှံလီၤသးတထံၣ်ဝံၤဒီးအိၣ်ဘှံးန့ၣ်လီၤ. ပရံးသးသ့ၣ်တဖၣ်တကျၢၤသူၣ်ကျၢၤသးလၢၤဘၣ်. ဘၣ်ဆၣ်သနာ်က့ မ့မ့ၢ်လၢထူကံ အဆီအိၣ်တကပၤအီၤဒုန့ၣ် ပှၤအါပ့ၤတၢ်သီၣ်ဒိၣ်ထီၣ်မးဒိၣ်ထီၣ်လီၤနၤ. ထူကံ, ပဆီကနၢၤလီၤ. ထူကံအသကိးသ့ၣ်တဖၣ် တၢ်ဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤ. ထူကံ ကြၢးလီၤဒီးအူအဆီခံ, မ့မ့ၢ်လၢအ့ထိနၤအံၤသ့ၣ်န့ၣ် ကြၢးလီၤဒီးအူအဆီခံန့ၣ်လီၤ. ဘၣ်ဆၣ်သနာ်က့ လၢတဖျးမဲာ်အတီၢ်ပူၤန့ၣ် ထူကံအဆီဖါတဘ့ၣ်အံၤ ကၠီၤဝဲဒၣ်အ့ထိအဆီဖါခိၣ်တထံၣ်ဒီး ဖုထီၣ်တကျးဝဲဒၣ် အ့ထိအဆီခိၣ်သၣ်ဃံဒီး ဘၣ်လၢ အ့ထိအဆီအကိးကျါခံအဃိသတးဒီး ကိးဆၢၣ်ခံအဃိသတးဒီး အ့ထိအဆီဖါဖျိးထီၣ်လၢစံဝါအချၢန့ၣ်လီၤ. တဖှံက့ၤ ထူကံအဆီတဘူၣ်လၢၤဘၣ်. ဃၣ်ဃီၤအခိၣ်လံ, ဃၣ်တုၤချၢအသးလံ. ကံၣ်လံ, ကံၣ်လံ. ဟါ, ထူကံ, ထူကံ, ပနၢၤလံ, ပနၢၤလံ, ပဆီနၢၤလံ. ဝဲ, ပဆီနၢၤလံ, ပဆီနၢၤလံ. ထူကံဒီးသမုၣ်သကိးသ့ၣ်တဖၣ် ကၠီၤထီၣ်ဒီးဆီဘျီဒုန့ၣ် ကိးပသူထီၣ်လၢတၢ်သူၣ်ခုသးခုပူၤန့ၣ်လီၤ. အသကိးသ့ၣ်လီပာ်ကျိၣ်ဖိစ့ဖိသ့ၣ်တဖၣ်နၢၤလံ, န့ၢ်က့ၤစ့ဒီဒူၣ်လံ. ဖဲန့ၣ် သမုၣ်သကိးသ့ၣ်တဖၣ်န့ၣ် မ့ၢ်အီၣ်အိးဝဲဒၣ်ထူကံ, နဖီၣ်ဆီဖးဂ့ၤညါနၤနၤအံၤ ပှၤအံၤ နဘှီဆီဖးဘၣ်ညါနီၤ မ့ၢ်ပှၤပတြၢၤပှၤအီၣ်အိးဧါ သီၣ်ထီၣ်အမျိုးမျိုးညါဒီး ကဲ, ပကဘၣ်ဂုဏ်ပြု, ပကဘၣ်မၤလၤကပီၤထူကံလီၤယၤဒီးနီၤ. ခီပညီန့ၣ် ပကဘၣ်ပတြၢၤမၤလၤကပီၤလီၤယၤဒီးနီၤ ဘၣ်တဲန့ၣ်. ကဲ, ခီဖျိလၢထူကံ ပလီသၣ်သ့ၣ်တဖၣ်အံၤ ပနၢၤဒီးအဆီအဃိသတးန့ၣ်န့ၣ် ပကဘၣ်ဂုဏ်ပြု ပကဘၣ်မၤလၤကပီၤလၢ သံးဝိုင်းတဝိုင်းမးနီၤ ပကဘၣ်မၤသံးပွဲနီတပွဲယၤဒီး နသးမံဧါထူကံ, မ့ၢ်မၤန့ၢ်နၤသံးပွဲနီတပွဲန့ၣ် အဝဲန့ၣ်ဒုး ဘၣ်ယသးယၤဒီး ဘၣ်ယသးယၤဒီး အဝဲသ့ၣ်လဲၤလၢသံးဝါ ဆိုင်တဆိုင် ဒီးသကိးယဲၢ်ဂၤ ပာ်ဖှိၣ်ထီၣ်လိာ်သးဘျီဒုန့ၣ် အီသကိးသံးယၤဒီး တပလီ တဖျၢၣ်ဝံၤတဖျၢၣ် တပလီဝံၤတပလီ တုၤလၢသံးအကိလီၤတီၤအကိအါထီၣ်ဘျီဒုန့ၣ် တၢ်တဲအီၤဒီးအါထီၣ် တဲထီၣ်လၢမုၢ်ထီၣ်မုၢ်နုာ်ကလံၤထံးကလံၤစိးဘျီဒုန့ၣ် အဝဲသ့ၣ်တၢ်တဲန့ၣ် လီၤဂာ်ကၢ်သိးဒီး လဲၤမၤဟူးမၤဂဲၤထီၣ် ထူကံအသး ဒ်သိးဒီးထူကံကပှံၢ်ထီၣ်တၢ်န့ၣ်လီၤ. ထူကံနာ်က့သ့ၣ်န့ၣ် တုၤလၢပှၤဆဲးခွဲးထီၣ်အီၤန့ၣ်ဘျီဒုန့ၣ် တၢ်သူၣ်တမံသးတမုာ် တၢ်တစ့ၢ်နးဘၣ်သ့ၣ်တဖၣ် ဖျိးထီၣ်ဒီးဖျါထီၣ်န့ၣ်လီၤ. ယတစ့ၢ်နးမၠၣ်ဖူနီတစဲးဘၣ်. ဒီးအပိၢ်န့ၣ် အဃ့ဘူၣ်ယၤလၢပှၤကျါဒံးနၤ. မုၢ်ကိၢ်တနံၤနံၤဒုး ကတိၤလိာ်သးဒီးယၤဒံး. မ့မ့ၢ်လၢထူကံအသကိးအီၤဒုန့ၣ် ပဝဲဒၣ်နၤအံၤသ့ၣ်န့ၣ် ပအဲၣ်ဒိးပျၢ်လီၤနၤ ပဘၣ်သးကွၢ်တကဲလံဘၣ်. ဘၣ်ဆၣ်နၤအံၤလၢအံၤဟီဒုန့ၣ် ဆီတဖှံဘၣ်ဖၢလီၤ. ပဆီဒီးကနၢၤပၠးက့တမ့ၢ်ဧါ. ပတြီနၤန့ၣ် တၢ်ဝဲန့ၣ်ဒၣ်လီၤ. ပှၤတဂၤအံၤ တနံၤညါအံၤ ကဘၣ်ဟးဃုတုၤလၢအဘၣ်. ထူကံ, နကမၤမနုၤဒ်လဲၣ်. ကဘၣ်သိၣ်အီၤသီအီၤ တုၤလၢအထံၣ်လီၤအထုးသု. မၤဝဲတဂ့ၤမး, ခဲကီး တၢ်အမူးသ့ၣ်ကဟဲဘၣ်ဝဲဒီး နသုမ့ၢ်တဘူၣ်တၢ်ဘၣ်, နသုသးတံာ်မ့ၢ်တအိၣ်ဘၣ်န့ၣ် တလိၣ်ပိာ်ယခံနီတဂၤဘၣ်. ယကရှင်းတဂၤလီၤ. တမ့ၢ်ဘၣ် ထုံကၠံ, တၢ်ဝံၤလံဒီးဝံၤဒၣ်ဝဲမး. ဟါ, ထွံၣ်, ပှၤပျံၤမါ, ဖးပျံၤမါသ့ၣ်, သုမ့ၢ်တဘူၣ်ဘၣ်န့ၣ် သုမ့ၢ်တဘူၣ်တၢ်ဘၣ်န့ၣ် အိၣ်တ့ၢ်, ယကလဲၤတဂၤလီၤ. အသကိးမ့ၢ်အီၤတြီနၤအံၤသ့ၣ်န့ၣ် တန့ၢ်ဘၣ်. ထုံကၠံ သွံၣ်ကိၢ်ထီၣ် သွံၣ်ကလၤထီၣ်လံ. အသကိးလၢအဂုၤအဂၤသ့ၣ်တဖၣ် တြီဘၣ်ဆၣ်သနာ်က့န့ၣ် တြီတန့ၢ်လၢၤဘၣ်. ထုံကၠံ အိၣ်အိၣ်ဒီး တဲထီၣ်ကဒီးလၢ ဟါ, ယတက့ၢ်နၤဘၣ်န့ၣ် အိၣ်တဂၤဒံး အိၣ်တ့ၢ်တဂၤဒံး. မ့မ့ၢ်လၢအသကိးသ့ၣ်ဟီဒုန့ၣ်, ဟါ, ထုံကၠံ, မၤကဒီးတဂၤဒီးလံ. မတဂၤဒီးလဲၣ်နတၢ်န့ၣ်. မတဂၤကအိၣ်ဒီးလဲၣ်. ဘၣ်လၣ်ယၤဒီး. ဟါ, ဘၣ်လၣ်, ဘၣ်လၣ်န့ၣ် အမၤဘၣ်နၤမနုၤဒုလဲၣ်. အမၤဘၣ်ယၤမနုၤဒုလဲၣ်န့ၣ် နသုတသ့ၣ်ညါယၤဧါ. ဖဲမ့ၣ်အူအီဟံၣ်တနၤန့ၣ် အဝဲတဲတၢ်န့ၣ်လီၤဂာ်ကၢ်သိးဒီး ယလဲၤဒွဲၣ်အဟံၣ်လီၤ. တၢ်န့ၣ်သဲးသဲး, ဘၣ်လၣ်အဘၣ်အၢလၢယဖီခိၣ်လီၤ. ကၢ်သိးဒီးအဝဲတဲဝဲဒၣ်န့ၣ်, မ့မ့ၢ်ဘၣ်ဖုးယၤနၤအံၤသ့ၣ်န့ၣ် ယတခဲတၢ်နီတမံၤဘၣ်. ပှၤကၢ်သိးယၤ ထုံကၠံ မ့ၢ်တပာ်မးန့ၣ် ပစိၤမးယတဒဲဘၣ်. အဟံၣ်ကဲထီၣ်ဖးဆါန့ၣ်, ဂ့ၤဒၣ်ဟီ ဘၣ်ပိာ်, ကျၢၤသးဒၣ်ပၠးနီၢ်ဆါဒံး. ပှၤဝဲအံၤ အစ့ၢ်ကီးယၤ အဃ့ဘူၣ်ယၤလၢ ဆီအပှဲၤတဘျီလံ. အီၣ်ဒၣ်ယၤ, မ့ၢ်တယါဘၣ်လိာ်သးဘၣ်နၤအံၤသ့ၣ်ဒုး, ဖဲန့ၣ် ထုံကၠံတဂၤ ပာ်ပတုာ်ဝံၤအတၢ်တဲန့ၣ်လီၤ. ထုံကၠံ ပာ်ပတုာ်ဝံၤအတၢ်တဲဒီး နံၤကမှံထီၣ်တထံၣ်ဖိန့ၣ်လီၤ. ထုံကၠံအတၢ်နံၤကမှံတထံၣ်အံၤန့ၣ် အသမုၣ်သကိးသ့ၣ်တဖၣ် တနၢ်ပၢၢ်ဒီးတသ့ၣ်ညါနီတဂၤဘၣ်. အဝဲသ့ၣ်ဒီသကိးယဲၢ်ဂၤ တုၤလၢသ့ၣ်လီၤအကိတဆံမးဒီး ပျီက့ၤအဝဲန့ၣ်လီၤ. သ့ၣ်ဝဲ, သ့ၣ်ဝဲဘျီဒုန့ၣ် ကလဲၤကဒီးလၢဖဲအဝဲန့ၣ်လီၤ. မ့မ့ၢ်လၢအသကိးလၢဃၣ်ဃၢၤအီၤဒုန့ၣ် မ့ၢ်ခိၣ်ဆါခံဆါမ့ၢ် ဘၣ်က့ၤလၢဖိမါအိၣ်ဧါမးနီၤ, နီၣ်ဘၣ်တၢ်တခါခါ ပှၤပလဲၤသးလၢာ်လံယါဒီးနီၤ, ပှၤတမၤဃုာ်အီၤဘၣ်ယါဒီး သုပိာ်ယခံမ့ၢ်တမုာ်နီတဂၤဘၣ်န့ၣ် ယကလဲၤဒၣ်ဝဲ ဖးပျံၤမါသ့ၣ် က့ၤ, က့ၤဝဲဆိဧါန့ၣ် က့ၤဝဲခဲလၢာ်န့ၣ်. ထုံကၠံန့ၣ် လဲၤဝဲဒၣ်လၢဖဲဝဲထဲတဂၤန့ၣ်လီၤ. ဟီၣ်ကဝီၤတၢ်လီၢ်သ့ၣ်တဖၣ်ပၣ်အံၤ ထုံကၠံယီၢ်ဘျဲးဘျီးလၢာ်လံ, ဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤဘၣ်. ထုံကၠံ ဟးထီၣ်ကပံၢ်ပံၢ်ကပၢ်ပၢ်ဒီး လဲၤဆ့ၣ်နီၤလီၤလၢ ဖဲဝဲန့ၣ်လီၤ. ပှၤဒိဖဲဖိလၢအဂုၤအဂၤသ့ၣ်တဖၣ် တစဲးထုံကၠံအါအါဘၣ်. ဘၣ်မနုၤဃိလဲၣ် ထုံကၠံန့ၣ် အမ့ၢ်ဒိဖဲန့ၣ် ဟိးထီၣ်တဲထီၣ်တၢ်လၢတၢ်ဆိၣ်တၢ်ထုလဲၤလဲၤလီၤ. တဲပှၤမုာ်အတၢ်တဲလဲၤလဲၤလီၤအဃိသတးဒီး ပှၤဒိဖဲဖိလၢအဂုၤအဂၤသ့ၣ်တဖၣ်န့ၣ် တဘၣ်သးအီၤဘၣ်. တအဲၣ်ဒိးမၢထုံကၠံ ဒိဖဲလၢအဝဲသ့ၣ်အကျါဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်မၤတဘၣ်ဘၣ်. ဘၣ်ဒိဖဲလၢတၢ်ဝံသးစူၤပူၤယါဒီး ဖဲသ့ၣ်တဖၣ်အံၤကလဲၣ်ဟီလဲၣ်, ပှၤချၢဧါ, ပှၤလၢာ်ဧါ, ဟိးထီၣ်တထံၣ်ထံၣ်န့ၣ်လၢတၢ်ဆိၣ်တၢ်ထုလၢပှၤမုာ်တၢ်ကတိၤလဲၤလဲၤလီၤ. ယံာ်ထီၣ်ယံာ်ထီၣ်ဘျီဒီး ပှၤဒိဖဲအကျါ အမံၤလၢပလၢ်ကၠံတဂၤ တူၢ်တန့ၢ်လၢၤဘၣ်နၤဧၢ. တူၢ်တန့ၢ်လၢၤဘၣ်ဘျီဒီး ဟ့ၣ်ဘူၣ်ဧါ မၢဧါ, ဟ့ၣ်ဃးဃ့ဧါနၤအံၤ နမၢဃးဃ့ဧါယါဒီး နဖုလီၤယၤဖုလီၤ. ပလၢ်ကၠံဒီးထုံကၠံခံဂၤ ကဆဲးထူလီၤသးလီၤ. မ့မ့ၢ်လၢဖဲဒၣ်ဟီဒုန့ၣ် ဂုာ်ကျဲးစၢးတြီဝဲသ့ၣ်လၢဝံသးစူၤလီၤ. အ့ၣ်လိာ်ဘၣ်သးတဂ့ၤ ပဒိဖဲမးအံၤန့ၣ် ပဘၣ်ဒိခူသူၣ်ဧါမနုၤလဲၣ်. ဘၣ်ဆၣ်သနာ်က့ မ့မ့ၢ်လၢထုံကၠံဒီးပလၢ်ကၠံခံဂၤဟီဒုန့ၣ် အဝဲသ့ၣ်ပှံၢ်ထီၣ်ဒၣ်လံ. ပၢၢ်သးတန့ၢ်လၢၤဘၣ်, ကယါလီၤသးလီၤ. ပှဲၤထိကဲထီၣ်လံ. နၤထိလီၤသး ယၤထိလီၤသး, သီၣ်ကလၢာ်သီၣ်ကမၢယါဒီး ဖဲလၢအဝဲသ့ၣ်ထိလီၤသး ပှဲၤစံၣ်ထီၣ်အဆၢကတီၢ်န့ၣ်, ဟ့ၣ်, အိၣ်ပတုာ်တထံၣ်ဧါ, နသုဟိးနီတဂၤတဂ့ၤ. အဝဲသ့ၣ်ကွၢ်ဃီၤဒၣ်လၢတၢ်သီၣ်တကပၤဘျီဒုန့ၣ် ဘၣ်လၢသဝီသးပှၢ်ဒီးပၢၤကီၢ်သ့ၣ်တဖၣ် ကဝီၤဖှိၣ်ဃာ်အဝဲသ့ၣ်လံ. ပှၤဒိဖဲတဖၣ် ကစံၣ်အဂီၢ်အကျဲပ့ၤလၢာ်လံ. ထုံကြီးဒီးဗလကြီးနၤအံၤသ့ၣ်န့ၣ် အိၣ်ဂ့ၤဃိကဒိန့ၣ်လီၤ. အဝဲသ့ၣ်ကိးဂၤဒဲး ဘၣ်ဒိးဖီၣ်လီၤအသးန့ၣ်လီၤ. မ့မ့ၢ်လၢဖဲဒၣ်ဟီဒုန့ၣ် ပှၤဟံးအီၤအရ့ ပိာ်မး 12, မ့မ့ၢ်လၢပှၤဂဲၤလိာ်ကွဲပှၤဒိဖဲတမ့ၢ်ဖဲဒၣ်ဘၣ်ဟီဒုန့ၣ် ပိာ်မး 11, တၢ်ဟံးန့ၢ်အရ့ဒီး ဘၣ်တၢ်တီၣ်ထီၣ်အဝဲသ့ၣ်လၢရူလၢတ့န့ၣ်လီၤ. ဖဲဒၣ် ပှၤဆးလီၤတၢ်ကလုၢ်အမဲာ်လၢ ဘၣ်လီၤထီၣ်ပူၤ 2 လါ, မ့မ့ၢ်လၢပှၤထိတၢ်ကစၢ်သ့ၣ်တဖၣ် ဘၣ်လီၤလၢထီၣ်ပူၤ 1 လါ. ထုံကြီး လီၤလၢထီၣ်ပူၤ 1 လါ. ဖဲလၢထုံကြီးလီၤလၢထီၣ်ပူၤအဆၢကတီၢ်န့ၣ် အမါမမြမေတဂၤ သးခုဒိၣ်မးလီၤ. ထုံကြီး ထိအီၤ, ထုံကြီး တီၢ်အီၤ, ထုံကြီး ဟးက့ၤဃ့န့ၢ်ဆူၣ်အစ့, ထုံကြီး ဆိၣ်အီၤထုအီၤသ့ၣ်တဖၣ်အံၤ အဝဲတနၢ်ဟူဘၣ်လၢၤဘၣ်တမ့ၢ်ဧါ. တကးဒံးဘၣ်န့ၣ် ပှၤဟံၣ်ခိၣ်ဃီဃၢၤ ပှၤဟံၣ်ဘူးဟံၣ်တံၢ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ် အနၢ်ကုခုၣ်လီၤကဘၣ်လီၤဖးဒိၣ်ညါတမ့ၢ်ဧါ. တလါပှဲၤထီၣ်ဒီး ထုံကြီး ထူၣ်ဖျဲးထီၣ်လၢဃိာ်ပူၤန့ၣ်လီၤ. ထုံကြီး ထူၣ်ဖျဲးထီၣ်တထံၣ်ဃီ, ထုံကြီးတဂၤ အီသံးဒီးသမူသကိးသ့ၣ်ဝံၤမးဒီး မူထီၣ်သ့ဘျီဒုန့ၣ် ဟးက့ၤလၢဟံၣ်န့ၣ်လီၤ. မြမေ, ယဘၣ်သးအီၣ်မ့ၤ, ဘုးလီၤန့ၢ်ယၤမ့ၤနီတထံၣ်. ဒီး နစုအိၣ်ယဲဒီး နကစၢ်ဘုးအီၣ်ဝဲမး. မြမေ, ထုံကြီး လၢတၢ်သူၣ်ဒိၣ်သးဖျိးအပူၤ ကိးဃါအမါန့ၣ်လီၤ. တလိၣ်နကိးဃါယၤဘၣ်, နတဲယၤဒၣ်န့ၣ် ယနၢ်ဟူခဲလၢာ်လီၤ. ပျံၤထီဒၣ်လဲာ်, ယတဲနၤဘုးလီၤန့ၢ်ယၤမ့ၤန့ၣ် ဘုးလီၤတထံၣ်ဧါ. ဘုးလီၤတကဲဘၣ်, ယဘၣ်ဃုဃာ်ဒုးအီၣ်ပၠးနၤက့ၤ. တဖံးစၢၤမၤစၢၤယၤတၢ်နီတမံၤဘၣ်. အခါအံၤ ထူၣ်ဖျဲးထီၣ်လၢထီၣ်ပူၤတနံၤညါအံၤလီၤ. ဟးက့ၤမူဒီးလံ, သူၣ်ဂဲၤဒီးလံ. မ့ၢ်ချုးန့ၣ် ကဆ့ၣ်နီၤဘၣ်သးလၢဖဲဝဲ, သ့ဝဲ, ဆီဝဲ, နကဆိကမိၣ်မၤစၢၤတၢ်တအိၣ်နီတမံၤမ့ၢ်. ဟးထီၣ်လၢထီၣ်ပူၤဝံၤတနံၤညါအံၤလီၤဒီး ဟးက့ၤအီသံးအီမ့ၤဒီးသမူသကိးဝံၤမး မူထီၣ်သ့မးဟးက့ၤလၢဟံၣ်. ယဘုးလီၤန့ၢ်နၤမ့ၤတကဲဘၣ်, နစုအိၣ်နခီၣ်အိၣ်နကစၢ်မၤ, မၤမ့ၢ်တကဲဘၣ်ဟီဒုန့ၣ် လီၤဒိသံဝံၤဖဲန့ၣ်ဝံၤလီၤ. အါ, နၤအံၤ နဘူၣ်ထီၣ်တၢ်ရၤလဲၣ်, ယလီၤလၢဃိာ်ပူၤန့ၣ်တလါန့ၣ်လီၤနၤအံၤ, နဘူၣ်ထီၣ်ယၤရၤလဲၣ်, နကဘုးလီၤန့ၢ်ယၤမ့ၤမ့ၢ်နတဘုးလီၤဘၣ်လဲၣ်, တဲတထံၣ်ဧါ. ယဘုးလီၤန့ၢ်နၤတကဲဘၣ်, ယတဲနၤလံ, ယဘုးလီၤန့ၢ်နၤတကဲဘၣ်. နစုနခီၣ်အိၣ်နဘုးလီၤမ့ၢ်တသ့ဘၣ်ဒီး အီၣ်တဂ့ၤဝံၤလီၤယၤ. မါတဂၤအံၤမါ, အပျံၤထီဒၣ်ဒုး, နၤအံၤ တၢ်လီၢ်ဃၢၤ, နတဘၣ်ဘၣ်ဒီးယစုဘၣ်ယံာ်ဘျီဒုန့ၣ်, နဘီပာ်သ့ၣ်နနၢ်ပာ်ထံးသ့ၣ်ကိၢ်ကွံသု. မ့မ့ၢ်လၢအမါဟီဒုန့ၣ်, နစမ်းပြဝသု, နမၤပြဝသု, ကယဲၢ်မ့ၢ်နမၤယၤသ့ၣ်တဖၣ်န့ၣ်ဧါ, ယဘၣ်တူၢ်, ယဘၣ်ကိးဒၣ်အံၤန့ၣ်, အနံၣ်တဖၣ်အနံၣ်လံ, ယတူၢ်တကဲလၢၤဘၣ်, နစမ်းကွၢ်သု. ထုံကြီး ဟဲနုာ်လီၤလၢအမါအအိၣ်န့ၣ်လီၤ. အခီၣ်ခါသ့ၣ်တဖၣ်ကျၢၤကျၢၤတကျၢၤကျၢၤဒီး, ဟဲဃီၤလၢအမါအအိၣ်ဒီး, ထိလီၤအမါနၢ်ပာ်ထံးန့ၣ်လီၤ. တုၤလၢအဝၤထုံကြီးထိအီၤဘျီဒုန့ၣ်, မါတဂၤဘူးထီၣ်လၢကလီၤဃံၣ်ဒီး ဂုာ်ကျဲးစၢးထံက့ၤအသးန့ၣ်လီၤ. မါမြမေ ကရီကဒးဖီၣ်ထီၣ်နီၣ်လဲၣ်တဘိဒီး, တီၢ်ထုံကြီးအခိၣ်သၣ်ဃံန့ၣ်လီၤ. ထုံကြီးအခိၣ်သၣ်ဃံတဲာ်ဒီး သွံၣ်လီၤန့ၣ်လီၤ. ခီဖျိလၢအမါတီၢ်ဒီးနီၣ်လဲၣ်အဃိသတးဒီး, ထုံကြီးလီၤဃံၣ်ဖဲန့ၣ်တထံၣ်ဃီန့ၣ်လီၤ. တုၤလၢထုံကြီးလီၤဃံၣ်ဘျီဒုန့ၣ်, ထုံကြီးတဂၤကရီကဒးဂဲၤဆၢထၢၣ်ဒီး, ထွံၣ်မုၣ်, နၤအံၤ, နတဲဆၢယၤပှဲၤဘျီလဲၣ်ဧါ, နခီၣ်ဆၢက့ၤယၤပှဲၤဘျီလဲၣ်. ယလီၤလၢဃိာ်ပူၤတလါလီၤ, နဂံၢ်ဆူၣ်နဘါဆူၣ်ဒီးနတဲဆၢက့ၤယၤဘူၣ်ကယၤအံၤန့ၣ်, မ့ၢ်နဝၤဖိသၣ်သိၣ်လိနၤဟီဧါ. ထုံကြီးန့ၣ် ဝၢ်လီၤကနိအမါန့ၣ်လီၤ. ဖဲန့ၣ်တၢ်ကိးပသူကိးပတီၤ တၢ်ဆိၣ်တၢ်ထု တၢ်ဟီၣ်တၢ်ယၢၤသ့ၣ် သီၣ်ထီၣ်ဝဲဒၣ်လၢ ဟံၣ်ခိၣ်ဃီဃၢၤသ့ၣ်တဖၣ်အနၢ်ပူၤန့ၣ်လီၤ. တုၤဒၣ်လဲာ်လၢဟံၣ်ခိၣ်ဃီဃၢၤပှၤအိၣ်ဘူးအိၣ်တံၢ်သ့ၣ်တဖၣ် ကနၣ်က့ၤအဝဲသ့ၣ်ဒီမိၢ်ဝၤခံဂၤအံၤအ့ၣ်လိာ်သး တကဲတကီလၢၤဘၣ်န့ၣ်လီၤ. တုၤလၢသဝီသးပှၢ်သူၣ်က့သးပှၢ်သ့ၣ်ဟဲတုၤမးဒီး ဒီမိၢ်ဝၤခံဂၤအ့ၣ်လိာ်သးပတုာ်န့ၣ်လီၤ. နသုဒီမိၢ်ဝၤခံဂၤအံၤကလဲၣ်, ဟါ, နသုအိၣ်လၢသဝီပူၤလၢယၤကွဲးပူၤအံၤန့ၣ် အါနၢ်ဝဲ ဘၣ်ဝီက့ၤ ဟံၣ်ဘူးဟံၣ်တံၢ်သ့ၣ်က့သု, သဝီတဖျၢၣ်ယၤကွဲးတဘ့ၣ်အံၤပူၤအံၤန့ၣ် တမ့ၢ်ထဲနသုဒီမိၢ်ဝၤခံဂၤအိၣ်ဘၣ်နီၤ. သုဆိကမိၣ်လၢထဲနသုဒီမိၢ်ဝၤခံဂၤအိၣ်ဖဲယၤကွဲးတဘ့ၣ်အံၤပူၤဧါ. ပှၤဟံၣ်ခိၣ်ဃီဃၢၤအိၣ်ဒီးဒူၣ်, နသုအါနၢ်တၢ်တသ့ဧါ, ဟါ. သးပှၢ်ဧၢ, ယပီၣ်န့ၢ်အီၤတကဲလၢၤဘၣ်. ယကကွၢ်ရှဲန့ၢ်အီၤလီၤ. မၤန့ၢ်ယၤလံာ်လီၤဖှၣ်. နမ့ၢ်အဲၣ်ဒိးလီၤဖးဒီးနဝၤန့ၣ် နကဘၣ်လဲၤလၢရူလၢတ့, တၢ်ဝဲန့ၣ် နကဘၣ်မၤလၢခံတဆီ. မ့မ့ၢ်အခါအံၤန့ၣ် ယဟဲတဲနသုလၢ သုအ့ၣ်လိာ်သးကါအံၤန့ၣ် ဘၣ်ဒိဘၣ်ဝီက့ၤ သုဘၣ်ကွၢ်ဟံၣ်ခိၣ်ဃီဃၢၤက့ၤ. သုအ့ၣ်လိာ်သးကါအံၤန့ၣ် တဂ့ၤဘၣ်. သးပှၢ်ဧၢ, အမ့ၢ်မူထီၣ်သ့န့ၣ်ယၤ ဟးက့ၤမၤဒၢၣ်မၤလီၤယၤ ကိးမုၢ်နံၤကိးမုၢ်နၤဒဲးလီၤ. ကျိၣ်ဖိစ့ဖိလၢယၤဃုန့ၢ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ် ဟးက့ၤဂုာ်န့ၢ်ဆူၣ် ဟးက့ၤဟံးန့ၢ်ဆူၣ်, မၤနၢၤမၤဃီၣ်ယၤအံၤ, ယတူၢ်ဘျဲလံသးပှၢ်ဧၢ. ယဆိကမိၣ်လၢ အလီၢ်လၢထီၣ်ပူၤဝံၤ အကဂ့ၤထီၣ်နီတစဲးဖိဧါ. မ့ၢ်ဝဲလဲၣ်, အံၤ အဟးထီၣ်လၢထီၣ်ပူၤဝံၤအခါအံၤလီၤ. မူထီၣ်သ့ဘျီဒုန့ၣ် ဟးက့ၤထိယၤ ဟးက့ၤမၤဒၢၣ်ယၤ, တကဲထီၣ်လၢၤဘၣ်သးပှၢ်, ယကဘၣ်မၤဖၠၣ်စး, ယကဘၣ်မၤလံာ်လီၤဖှၣ်တုၤလၢအန့ၣ်လီၤ. မါမြမ့ၢ် အတဲတၢ်မ့ၢ်တၢ်တီအဃိသတးဒီး ထုံကၠံတသီၣ်တသဲနီတမံၤလၢၤဘၣ်. သဝီသးပှၢ်ဟီဒုန့ၣ်, ကဲ, ထုံကၠံ, နကမၤဒ်လဲၣ်ဟါ. နတအိၣ်လၢသဝီပူၤဘၣ်အခါ, နတအိၣ်လၢယၤကွဲးတဘ့ၣ်အံၤပူၤဘၣ်အခါန့ၣ်, ဖဲလၢနလီၢ်လၢထီၣ်ပူၤအခါန့ၣ်, ပှၤအိၣ်ဘၣ်မုာ်မုာ်ခုၣ်ခုၣ်အ့အ့စ့စ့လီၤ. နဟးက့ၤတုၤတထံၣ်ဃီန့ၣ် တၢ်သီၣ်ကလၢၤကမၢထီၣ်တထံၣ်ဃီလီၤ. နလီၤဘၣ်လၢထီၣ်ပူၤတလါလံန့ၣ်မးန့ၣ်, နအစဲး, နလုၢ်နလၢ်လၢတဂ့ၤဘၣ်သ့ၣ်တဖၣ်အံၤန့ၣ်, နဘှီက့ၤ နမၤလီၤမၢ်အံၤတန့ၢ်ဒံးဧါဟါ. ထုံကၠံ တတဲဆၢက့ၤသဝီသူၣ်က့သးပှၢ်တၢ်နီတမံၤဘၣ်ဒီး, ဆိလီၤဃာ်အခိၣ်န့ၣ်လီၤ. နၤနၤဂ့ၤသ့ၣ်န့ၣ်, နမ့ၢ်အဲၣ်ဒိးလီၤဖးဒီးနဝၤန့ၣ်, ခဲအံၤကိးမး, လဲၤလၢရူလၢတ့န့ၣ်, လဲၤမၤဂ့ၤလံာ်လီၤဖှၣ်န့ၣ်, နသုဒီမိၢ်ဝၤခံဂၤ မ့ၢ်ဘၣ်သးလီၤဖးန့ၣ်, လဲၤလီၤဖးဝံၤ, တဘၣ်မၤသီၣ်မၤသဲတၢ်တုၤလၢပှၤဟံၣ်ခိၣ်ဃီဃၢၤသ့ၣ် က့ၤနိးက့ၤနၢ်တဂ့ၤနီၤ. မ့တမ့ၢ်ဘၣ်ဒီး, ယကဘၣ်ဟံးနသုအရ့ခံဂၤလၢာ်လီၤ. အန့ၣ်မးတဲလၢယအၢတဂ့ၤနီၤ. သဝီသူၣ်က့သးပှၢ် တဲအဝဲသ့ၣ်ဒီမိၢ်ဝၤဒ်န့ၣ်ဝံၤလီၤဒုန့ၣ် က့ၤဝဲဒၣ်န့ၣ်လီၤ. ပှၤလၢဟဲကွၢ်တၢ်သ့ၣ်တဖၣ်နၤအံၤသ့ၣ်န့ၣ် နၤက့ၤယၤက့ၤန့ၣ်လီၤ. တုၤလၢသဝီသးပှၢ်က့ၤဘျီဒုန့ၣ်, ထုံကၠံတဂၤ ကွၢ်ဟံးကွၢ်လါပသ့အမါတထံၣ်န့ၣ်နီၤ, လီၤဂာ်ဒ်သိးဒီးကအီၣ်သံသိအမါခါအံၤခါအံၤလီၤ. မါမြနၤဂ့ၤသ့ၣ်န့ၣ်, ပာ်ဃာ်အမဲာ်သၣ်ဆၢတ့ၢ်ဒီး တခဲလၢာ်ထုံကၠံနီတမံၤလၢၤဘၣ်. ကွၢ်တကျ့ပၠးထုံကၠံတဘျးတဘျးန့ၣ်လီၤ. တဘျီညါအံၤ, ထုံကၠံဟးကိးလီၤအမံၤလၢ ယၤအံၤ, တၢ်လၢထုံကၠံန့ၣ် ဟးထီၣ်လၢထီၣ်ပူၤနီၤ. ပှၤဟးထီၣ်လၢထီၣ်ပူၤ ထုံကၠံ, ထုံကၠံဟးထီၣ်လၢထီၣ်ပူၤနီၤ. တပျံၤဘၣ်နီတဂၤဘၣ်, တခဲဘၣ်နီတဂၤဘၣ်. ထုံကၠံ တုၤလၢသ့ဝါ, ဆီဝါ, ဖဲဝါ, ထီဘိန့ၣ်လီၤ. တကးဒံးဘၣ်ထုံကၠံတဂၤ တူၢ်လိာ်ပှၤအီၣ်ဃုာ်တၢ်ဖိ, ပှၤအီၣ်ဃုာ်တၢ်ဖိ လဲၤအီၣ်ဃုာ်ပစ္စည်းပံၤဖီသ့ၣ် ဟးက့ၤပာ်လၢထုံကၠံအိၣ်, ထုံကၠံဆါန့ၢ်က့ၤဝဲဒၣ်တဆီ, ယံာ်ထီၣ်ယံာ်ထီၣ်ဘျီဒုန့ၣ်, ထုံကၠံမံၤပိၢ်ထီၣ်လၢ ယၤကွဲးပူၤသဝီပူၤန့ၣ်လီၤ. သုးခိၣ်လဲၣ်ခၣ် ပှၤလၢအတူၢ်လိာ်တၢ်ဘျၣ်သ့ၣ်ယၤဒီးနီၤ သဝီသူၣ်က့သးပှၢ်သ့ၣ် ကိးသိၣ်ကိးသီအီၤ, တဲအီၤဘၣ်ဆၣ်သနာ်က့န့ၣ်, ထုံကၠံ က့ၤဃါဆၢက့ၤ က့ၤတဲဆၢက့ၤန့ၣ်လီၤ. တယံာ်တမီၢ်ဘၣ်အတီၢ်ပူၤ, ပၢၤကီၢ်သ့ၣ်တဖၣ် ဟဲဖီၣ်ကဒီးထုံကၠံန့ၣ်လီၤ. ဖဲလၢပှၤဟဲဖီၣ်ထုံကၠံအဆၢကတီၢ်န့ၣ်, မ့မ့ၢ်လၢအမါမါမြမ့ၢ်ဟီဒုန့ၣ်, ကွၢ်အဝၤထုံကၠံအမဲာ်ထံထံဒီး, ဘၣ်ပိာ်, ဘၣ်ပိာ်, ကျၢၤသးဒၣ်, ပျိးလီၤကွံာ်အီၤလၢဆိပူၤန့ၣ်, သံဒၣ်ဝဲလၢထီၣ်ပူၤန့ၣ်ဘၣ်လဲၣ်, ဖဲဖဲန့ၣ်, ထူကံန့ၣ် ယူၤထူၣ်ဖျဲးထီၣ်အသးလၢပၢၤကီၢ်သ့ၣ်တဖၣ်အစုပူၤဒီး, တဖိဟဲစံၣ်ဃီၤလၢအမါမါမၠါမ့ၤအိၣ်န့ၣ်လီၤ. ဖဲန့ၣ် သဝီသူၣ်က့သးပှၢ်သူၣ်ဘီၣ်သးစၢ်သ့ၣ်တဖၣ် ဘၣ်ဖီၣ်ဖ့ၣ်ထုးဃာ်ထူကံန့ၣ်လီၤ. ထူကံ နဲၣ်ဃီၤအမါမဲာ်သၣ်ဒီးအစုခိၣ်ထီးဘျီဒုန့ၣ်, အီပာ်မ့ၤမ့ၢ်ဘျဲ, ယမ့ၢ်ဟးထီၣ်လၢထီၣ်ပူၤမး, နကသ့ၣ်ညါယဂ့ၢ်, ထွံၣ်မုၣ် တုၤလၢပၢၤကီၢ်ရူဘျီဒုန့ၣ်, ထူကံတဂၤ အိၣ်ကဒီးလၢထီၣ်ပူၤတလါဝံၤဘျီဒုန့ၣ်, ပှၤပျၢ်အီၤနၤအံၤသ့ၣ်န့ၣ် ဒ်သိးဒီး ပှၤကအိၣ်ခိးကွၢ်ထူကံ အတၢ်အိၣ်သးယါဒီးနီၤ, အမ့ၢ်အိၣ်ဂ့ၤဂ့ၤဝါဝါ မ့ၢ်ဘှီလီၤက့ၤအသးအီၤဒုန့ၣ်, အကထူၣ်ဖျဲးထီၣ်တစိၤတၢ်အိၣ်မူလီၤ. သနာ်က့သ့ၣ်န့ၣ် အဝဲမ့ၢ်ဆဲးမၤဒံး တူၢ်လိာ်တၢ်ဘျၣ်အီၣ်ဃုာ်တၢ်, မ့ၢ်ဟးသူၣ်ဂဲၤဖးကျူဒံးဒိဖဲ ဟးဒုးတဖုဆီသ့ၣ်ဒံးဟီဒုန့ၣ်, ကဘၣ်လီၤလၢထီၣ်ပူၤဖးယံာ်ဖးထီလီၤ. ထူကံ လီၤလၢထီၣ်ပူၤအသီတလါဝံၤဒီး, ထူကံ ထူၣ်ဖျဲးထီၣ်လၢထီၣ်ပူၤဒီးလံ. ထူၣ်ဖျဲးထီၣ်တဘျီညါအံၤန့ၣ်, တမ့ၢ်ထူၣ်ဖျဲးထီၣ် အမျး 100 ပူၤဖှဲးဘၣ်, ဘၣ်တၢ်ခိးကွၢ်အခီၣ်ခါန့ၣ်လီၤ. ထူကံဟးထီၣ်လၢထီၣ်ပူၤတဘျီဃီန့ၣ်, တက့ၤလၢဟံၣ်တထံၣ်ဃီဘၣ်. လဲၤဃုထံၣ်အသမုၣ်သကိးလီၤဒုန့ၣ်, လဲၤအီကဒီးသ့ၣ်ဖိမ့ၤဖိန့ၣ်လီၤ. လဲၤတုၤလၢအသကိးဟံၣ်, ဃ့န့ၢ်စ့လၢအသကိးဟံၣ်ဒီး, ထူကံ လဲၤဃီၤလၢသ့ၣ်စဲထဲတဂၤလီၤ. ခီဖျိလၢအကိးအသကိးတန့ၢ်ဘၣ်အဃိသတးဒီး, ထူကံ သးပှံၢ်ထီၣ်တၢ်ကယီကယီလံ. ထူကံ နဲၣ်ဃီၤစ့လၢ သ့ၣ်စဲကစၢ်အအိၣ်န့ၣ်လီၤ. မဲာ်သၣ်အိၣ်ဟ့ယိာ်ကလာ်န့ၣ်လီၤ. သ့ၣ်စဲကစၢ်နၤအံၤသ့ၣ်န့ၣ်, တတဲတၢ်နီတမံၤဘၣ်ဒီး, ဟံးန့ၢ်စ့လၢထူကံနဲၣ်ဃီၤအံၤန့ၣ်လီၤ. ထူကံ အီလီၤသ့ၣ်တခွးဘၣ်တခွးန့ၣ် ပှံၢ်ထီၣ်တၢ်ဒ်ဒိၣ်ထီၣ်ဒိၣ်ထီၣ်န့ၣ်လီၤ. ထူကံ သူၣ်တမံသးတမုာ်ပှၤအိၣ်တဂၤ, ထူကံတစ့ၢ်နးနီတစဲးဘၣ်. အတၢ်သူၣ်ဒိၣ်သးဖျိး, တၢ်သးပှံၢ်ထီၣ်တၢ်သ့ၣ်တဖၣ်အံၤန့ၣ်, အဒိၣ်ထဲလဲၣ်န့ၣ် ပှၤတသ့ၣ်ညါနီတဂၤဘၣ်. ထူကံအကစၢ်သ့ၣ်ညါလီၤအသးထဲတဂၤန့ၣ်လီၤ. လၢသ့ၣ်စဲ လၢသ့ၣ်အဝဲန့ၣ် အိၣ်ထဲထူကံတဂၤလီၤ. တတဲဃုာ်တၢ်ဒီးပှၤနီတဂၤဘၣ်ဒီး, တခဲပှၤနီတဂၤဘၣ်. ထူကံစိလီၤခိၣ်ဒီး အီလီၤသ့ၣ်တကွံာ်ဝံၤတကွံာ်န့ၣ်လီၤ. ထူကံအီသ့ၣ်ဝံၤဒီး ထူဖျိးဝံၤသ့ၣ်ပလီလၢအလၢာ်တဖျၢၣ်အံၤဘျီဒုန့ၣ်, ထူကံဟးထီၣ်ကွံာ်လၢသ့ၣ်စဲတဖျၢၣ်အပူၤ, ထူကံဟးက့ၤလၢအဟံၣ်, တုၤလၢမုၢ်နၤခီ 7 နၣ်ရံၣ်အဆၢကတီၢ်, အက့ၤထံၣ်လိာ်သးဒီးအမါမါမၠါမ့ၤ, ဘၣ်လၢအမါအီၣ်မ့ၤအဆၢကတီၢ်, ထူကံ ကွၢ်ထံကွၢ်ဆးအမါမါမၠါမ့ၤအမဲာ်သၣ်ဒီး, အ့ၣ်စံာ်ထီၣ်အမဲသီၣ်ပၠးကြးကြးကြးဒီး, လီၤဂာ်ကၢ်သိးဒီး အဲၣ်ဒိးအီသံသိဘၣ်သး အမါမါမၠါမ့ၤအခါအံၤခါအံၤန့ၣ်လီၤ. မါမၠါမ့ၤ ကွၢ်ဟ့ကွၢ်လၤက့ၤအီၤလၢတၢ်တစ့ၢ်နးပူၤစ့ၢ်ကီးန့ၣ်လီၤ. ဟါ, ထူၣ်ဖျဲးထီၣ်လၢထီၣ်ပူၤချ့တၢ်ဒုး, ဘၣ်မနုၤဃိလၢပှၤဘၣ်ပျၢ်ထီၣ်ဆိတဘၢဘှဲညါလဲၣ်. ဘၣ်လဲၣ်, ယမ့ၢ်တအိၣ်ဘၣ်န့ၣ်, နကဟံးနဝၤလၢအသီတဂၤကန့ၣ်ဟီဧါ. နဟးက့ၤအီသံးဒီးလံ. နမ့ၢ်မူၤထီၣ်န့ၣ်, တဘၣ်ဟးက့ၤဃုအ့ၣ်လီၤယၤတဂ့ၤ. နအိၣ်မ့ၢ်တမုာ်ဘၣ်, နမ့ၢ်အဲၣ်ဒိးစံၣ်လီၤန့ၣ် စံၣ်လီၤကွံာ်. တဘၣ်ဟးက့ၤမၤဘၣ်ဃးနသးဒီးယၤတဂ့ၤ. ယတဘၣ်သးဘၣ်ဃးဒီးနၤလၢၤဘၣ်. နီတဂၤအံၤ နပျံၤထီတၢ်လဲၣ်. နကိာ်ပူၤတဆူအံၤ, ယကဘၣ်ပံးနကိာ်ပူၤတဆူအံၤ. ပံးတကဲဘၣ်. ယကိာ်ပူၤအံၤပံးတကဲဘၣ်. ယမိၢ်အိၣ်ဖျဲၣ်လီၤယၤ ဘၣ်ဒီးကိာ်ပူၤ. ကိာ်ပူၤအံၤလၢယကတဲတၢ်အဂီၢ်လီၤ. ယပံးတကဲဘၣ်ဘၣ်လဲၣ်. မါတဂၤအံၤ, ဘၣ်သးသံယၤသၢ. မ့ၢ်ဘၣ်သးသံတဘၢဘၢညါဒုး, ကသံဘၣ်တၢ်တၢ်လီၤ, ကသံဘၣ်တၢ်ဟီ. တိကၠံ က့ၤဝၢ်လီၤလၢဟံၣ်လီၢ်ခံန့ၣ်လီၤ. မ့မ့ၢ်လၢအမါမါမြၢ်မ့ၤဟီဒုန့ၣ် အီၣ်မ့ၤတပျဲးဘၣ်. အအိၣ်ဒ်သိးဒီး အတခဲထူကၠံဘၣ်န့ၣ်လီၤ. ထူကၠံက့ၤနုာ်လီၤလၢဟံၣ်လီၢ်ခံဝံၤ ဟဲက့ၤထီၣ်ကၠီၤဒီးဃဲၤတဘ့ၣ်. ထွံၣ်မုၣ်, တရံးဆါမုၣ်, လၢအံၤမနုၤဒ်လဲၣ်, နကွၢ်ပၠးဝဲတထံၣ်ဧါ, နကွၢ်ပၠးဝဲတထံၣ်ဧါ. ထူကၠံနဲၣ်ပၠးအမါမါမြၢ်မ့ၤလၢ ဃဲၤကျီသ့ၣ်မုၣ်တဘ့ၣ်န့ၣ်လီၤ. မ့မ့ၢ်လၢမါမြၢ်မ့ၤဟီဒုန့ၣ် အဝၤဒုးနဲၣ်အီၤဒီးဃဲၤ, ဒုးနဲၣ်အီၤဒီးကွၢ် ဘျဲလံအဃိသတးဒီး အဝဲဆိကမိၣ်ဝဲဒၣ်ကၢ်သိးဒီးလၢညါလီၤယၤဒီးနီၤ. အဃိသတးဒီး မါမြၢ်မ့ၤတဂၤ တခဲတၢ်နီတမံၤဘၣ်ဒီး စဲးအီၣ်အမ့ၤန့ၣ်လီၤ. တၢ်ဆိကမိၣ်ဝဲအံၤန့ၣ် ကဲထီၣ်တၢ်ကမၣ်လၢ မါမြၢ်မ့ၤအဂီၢ်ဒိၣ်မးန့ၣ်လီၤ. ခီဖျိလၢအတၢ်ကမၣ်တကိးအံၤအဃိသတးဒီး မါမြၢ်မ့ၤ ထွံၣ်မုၣ်, တရံးဆါမုၣ်, ယမ့ၢ်လီၤလၢထီၣ်ပူၤန့ၣ် နကဟံးနဝၤဖိသၣ်သုဟါ, နကပာ်နဝၤဖိသၣ်သု မ့ၢ်ဧါ, ဟါ. မါမြၢ်မ့ၤနၤအံၤသ့ၣ်န့ၣ် တစိာ်ဘၣ်. ဆိကမိၣ်ဝဲဒၣ်လၢအဝၤတမၤအီၤနီၢ်ကီၢ်ဘၣ်. မ့မ့ၢ်လၢကၠူခိၣ်သၣ်ထိတီၢ်မၤဒၢၣ်အီၤဒီး တၢ်မၤဒၢၣ်အီၤလီၤ. မ့မ့ၢ်လၢဃဲၤဒီးကွၢ်ဒုးတၢ်နဲၣ်ဘၣ်အီၤဘျဲလံနၤအံၤသ့ၣ်န့ၣ် တၢ်တကျီအီၤနီၢ်ကီၢ်နီတဘျီဘၣ်. အဃိသတးဒီးတဲက့ၤအဝၤလၢ အၢ အၢ ဘၣ်လဲၣ်, နမ့ၢ်တအိၣ်လၢၤဘၣ်မး နမ့ၢ်လီၤလၢထီၣ်ပူၤမး ယကပာ်ဘၣ်ယဝၤဖိသၣ်ဘၣ်လဲၣ်ဟါ. နၤအံၤ တၢ်လီၢ်ဃၢၤကကးအံၤဟီမုၢ်, နဘၣ်သးသံတမ့ၢ်ဧါ, နဘၣ်သးသံဒီး ယကမၤနဲၣ်နၤဒၣ်ဝဲ, သံကွံာ်, သံကွံာ်ဆိဝဲန့ၣ် ဟါ, မုၢ်ဧါန့ၣ် သံကွံာ်. ထူကၠံ ကျီအမါ မါမြၢ်မ့ၤအကိာ်ဘိဒီးဃဲၤန့ၣ်လီၤ. အမါအီၤဒုန့ၣ် စိလီၤခိၣ်သံးဒီးမ့ၤဆၢကတီၢ် ဃဲၤဟဲဘၣ်အကိာ်ဘိ တတူၢ်ကလာ်ဘျီဒုန့ၣ် ခိၣ်သၣ်ဃံ လီၤဘျးလၢမ့ၤအခွးပူၤန့ၣ်လီၤ. မါမြၢ်မ့ၤ အသွံၣ်ကိၢ်ဒံးအဃိသတးဒီး ဂဲၤဆၢထၢၣ်စံၣ်ဒံးန့ၣ်လီၤ. စံၣ်နၤအံၤသ့ၣ်န့ၣ် စံၣ်တဖျိးယံာ်ယံာ်ဘၣ်. စံၣ်တုၤဖဲဟံၣ်မဲာ်ညါ ဃီထိးနါအမဲာ်ညါဒီး လီၤဃံၣ်ကဒီးဖဲန့ၣ်န့ၣ်လီၤ. မၤစၢၤ, မၤစၢၤ, ထူကၠံကျီယၤဒီးဃဲၤ. မါမြၢ်မ့ၤ ကိးပသူက့ၤန့ၢ်တထဲအံၤန့ၣ်လီၤ. မါမြၢ်မ့ၤ ကသါထီၣ်တထံၣ်ဘၣ်တထံၣ်န့ၣ် သွံၣ်သ့ၣ်တဖၣ်ဖျိးထီၣ်လၢအကိာ်ဘိခီၣ်ထံးဒီး သွံၣ်သ့ၣ်တဖၣ်ဖျိးထီၣ်လၢအကိာ်ပူၤန့ၣ်လီၤ. မါမြၢ်မ့ၤ စဲးကိးပသူတကဲလၢၤဘၣ်ဒီး မါမြၢ်မ့ၤ ကလုၢ်ဘှ့ၣ်လံ, ဘှ့ၣ်လံ, လီၤမၢ်လံ, တသီၣ်တသဲလၢၤနီတမံၤလၢၤဘၣ်. မါမြၢ်မ့ၤ အသးသမူဟးထီၣ်လံ. မါမြၢ်မ့ၤအသွံၣ်သ့ၣ်တဖၣ် လီၤကၠီၤဘၣ်အၢကယၢ်ပာ်န့ၣ်လီၤ. လၢမ့ၤအခွါလိ တၢ်အီၣ်မ့ၤအခိၣ်လိအီၤဒီး ကဲဒီးမါမြၢ်မ့ၤအသွံၣ်, မါမြၢ်မ့ၤတဂၤ လီၤဃံၣ်သံဝဲဒၣ်လၢဃီထိးနါအလိၤဒီး မါမြၢ်မ့ၤအသွံၣ်သ့ၣ်တဖၣ်အိၣ်ချၢးအသးဖဲ ဃီထိးနါအမဲာ်ညါန့ၣ်လီၤ. တုၤလၢပှၤဟံၣ်ခိၣ်ဃီဃၢၤသ့ၣ်တဖၣ်နၢ်ဟူဒီးဟဲစံၣ်ကွၢ်လီၤဒုန့ၣ် အဝဲသ့ၣ်ထံၣ်လၢမါမြၢ်မ့ၤ လီၤဃံၣ်သံလၢဃီထိးနါမဲာ်ညါဒီး မ့မ့ၢ်လၢအဝၤထူကၠံအီၤဒုန့ၣ် ကၠီၤဃာ်ဃဲၤကျီသ့ၣ်မုၣ်တဘ့ၣ်ဒီး ဆ့ၣ်နီၤဝဲဒၣ်လၢတၢ်အီၣ်မ့ၤအခိၣ်ကပၤဒီး မ့မ့ၢ်လၢအဃဲၤကျီသ့ၣ်မုၣ်တဘ့ၣ်အကနၣ်လိၤအီၤဒုန့ၣ် ကဲဝဲဒၣ်ဒီးတၢ်သွံၣ်သ့ၣ်တဖၣ်န့ၣ်လီၤ. ပှၤတဲကျၢၤဘၣ်က့ၤ သဝီသူၣ်က့သးပှၢ်သ့ၣ်ဒီး တုၤလၢသဝီသူၣ်က့သးပှၢ်သ့ၣ်ဟဲတုၤလီၤဒုန့ၣ် မၢပှၤလဲၤတဲကျၢၤဘၣ် ပၢၤကီၢ်သ့ၣ်တဖၣ်တဘျီဃီဒီး ပၢၤကီၢ်သ့ၣ်တဖၣ်ဟဲတုၤတနၤဃီဃီဘျီဒုန့ၣ် ထံးဒီးထူကၠံအစုဒီး က့ၤကိးက့ၤထူကၠံန့ၣ်လီၤ. တုၤလၢထီၣ်လၢရူလၢတ့ဘျီဒုန့ၣ် တၢ်ဆးလီၤအမဲာ် တၢ်ဟ့ၣ်လီၤတၢ်ကလုၢ်လၢ ထူကၠံကဘၣ်လီၤလၢထီၣ်ပူၤ 15 နံၣ်န့ၣ်လီၤ. ဘၣ်ဆၣ်သနာ်က့ ထူကၠံတအိၣ်ဘၣ်လၢထီၣ်ပူၤယံာ်ယံာ်ဘၣ်. အဟးထီၣ်ဘၣ်လၢထီၣ်ပူၤ အထူၣ်ဖျဲးထီၣ်ဘၣ်လၢထီၣ်ပူၤဒုတမ့ၢ်ဘၣ်. ထူကံအလီၤလၢထီၣ်ပူၤဆၢကတီၢ် အကအီၣ်မ့ၤအီၤဒီး ကွၢ်လီၤလၢမ့ၤခွါပူၤန့ၣ် အိၣ်ထဲတၢ်သွံၣ်လဲၤလဲၤလီၤ. ဘံၣ်လီၤမဲာ်ကမံအီၤဒီး ထံၣ်တမှံထီၣ်က့ၤအမါ, မါမၠါမ့ၢ်အမဲာ်သၣ် ဟဲဖျါထီၣ်လၢအမဲာ်ချံပူၤ, ယတစ့ၢ်နၤနၤဘၣ်, ယတစ့ၢ်နၤနၤဘၣ်. လၢအမဲာ်ချံပူၤန့ၣ် အမါမါမၠါမ့ၢ်တဂၤ ဒီးကိာ်ဘိတဲာ်ပၠးမ့ၢ်နီၤ. မ့ၢ်ဘျီဒုန့ၣ် လၢအကိာ်ဘိအကျါန့ၣ် အမါမ့ၢ်တဲထီၣ်တၢ်တထံၣ်ဘၣ်တထံၣ်န့ၣ် ကလံၤသ့ၣ်ဖျိးထီၣ်ဒီး သွံၣ်သ့ၣ်ခးဖျိးထီၣ်သးန့ၣ်လီၤ. မ့ၢ်ဘျီဒုန့ၣ် အမံအနၢ်မ့ၢ်လီၤဒုန့ၣ် အနၢ်ဟူကဒီး တၢ်ကသါသီၣ်ဒ်သိးဒီးပှၤကိာ်ဘိတဲာ်လီၤ, တၢ်ပှၤကသါသီၣ်လီၤနီၤ. သ့ၣ်ညါလံ အမါမါမၠါမ့ၢ်လီၤ. ဟဲ, ယပျံၤလံ, ယပျံၤလံ, ဟဲ, ယကမၤသံနၤ, ယကမၤသံနၤ, ဟဲမၤဘှီယၤတဂ့ၤ, ဟဲမၤဘှီယၤတဂ့ၤနီၤ. ထူကံတဂၤ စးထီၣ်လၢအလီၤထီၣ်ပူၤဝံၤ တဲတမှံတဲကၠီကျီတၢ် တနံၤဘၣ်တနံၤ တသီဘၣ်တသီ, ကိးနံၤဒဲးကိးနၤဒဲးဃၣ်ဃၣ်န့ၣ်လီၤ. မဲာ်တကွီၤထီၣ်လၢ ပနၢ်ထီၣ်လၢ, အီၣ်ဒီးတအီၣ်, မံအီၤဒီးတမံ. ထူကံတဂၤ ယံာ်ထီၣ် 2 နွံအတီၢ်ပူၤဘျီဒုန့ၣ် ထူကံသံဝဲဒၣ်လၢဃိာ်ပူၤထီၣ်ပူၤစ့ၢ်ကီးန့ၣ်လီၤ. မ့မ့ၢ်လၢသဝီသးပှၢ်ဒီးပှၤဘၣ်မူဘၣ်ဒါ ပှၤဒူဖိသဝီဖိသ့ၣ်တနီၤဒုန့ၣ် နၢ်ဟူ ထူကံအပရၢပစၢအကစီၣ်လၢ ထူကံအတၢ်မၤဝံၤလၢထီၣ်ပူၤလံ. ဖဲန့ၣ် သဝီသးပှၢ်န့ၣ် တဲထီၣ်လၢပှၤသဝီဖိမဲာ်ညါ တဲထီၣ်ဝဲဒၣ်လၢ ထွံၣ်မဲာ်က့ၣ်, ထွံၣ်မဲာ်က့ၣ်, နဖျီၣ်လၢဝၣ်ပီၤနၤအံၤသ့ၣ်န့ၣ် နမ့ၢ်ထုးထီၣ်က့ၤဝၣ်ပီၤန့ၣ် ထွံၣ်မဲာ်က့ၣ်န့ၣ် ထွံၣ်မဲာ်က့ၣ်လီၤ. လီၤလၢထီၣ်ပူၤတဘျီခံဘျီန့ၣ် ဟးက့ၤန့ၣ် ဟးက့ၤမးတတုၤဟံၣ်ဘၣ်န့ၣ် အီချုးဒီးလံ, ဟးက့ၤသူၣ်ဂဲၤဒီးလံ. တဘျီညါအံၤ ထွံၣ်မဲာ်က့ၣ် အမဲာ်တက့ၣ်ဘၣ်လၢၤဘၣ်. ဘၣ်တၢ်ကျီတိၤဝံၤအမဲာ်လံမုၢ်. မ့ၢ်တၢ်တဲဖိဒ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီ မုၢ်ဂၤဖါတံၢ် ကိးဒံကိးဂၤဒဲးလၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.